လၢအအိၣ်ဝးတရံးပှၤသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤ မ့ၢ်ကစၢ်လၢအိၣ်ဒီးစိကမီၤ, မ့ၢ်ကစၢ်လၢအဲၣ်ပှၤ ကုဘံၣ်ကယာ်ဘၢပှၤထီဘိတဘိယူၢ်ဃီ, ဒီးတဂီၤညါအံၤ ပအိၣ်ဒီး ပတီၤဘျီကၠိ တၢ်မၤခရံာ်အိၣ်ဖျဲၣ် တၢ်ရဲၣ်တၢ်ကျဲၤန့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝံၤအဂ့ၤဂ့ၤဘၣ်ဘၣ်လၢယွၤအဘျုးအဖှိၣ် ပပူၤဖျဲးဒီး တၢ်အၢတၢ်သီ တၢ်တြီမၤတံာ်တာ်ပှၤ, ပပူၤဖျဲးဒီးကဘီယူၤ အတၢ်ကူၣ်အၢကူၣ်သီပှၤခဲလၢာ်ခဲဆ့အဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဆၢဂ့ၤဆၢဝါလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. ပသးအိၣ်ဆၢဘၣ်စ့ၢ်ကီး ပမိၢ်ပပၢ်ပဒီပုၢ်ဒီဝဲၢ် အိၣ်လၢတၢ်လီၢ်အယံၤ ထံဂၤကီၢ်ဂၤမ့ၢ်ဂ့ၤ လၢဘူၣ်သကိးဘါသကိးတၢ်ဒီးပှၤ ကိးဂၤဒဲးလၢအဝဲသ့ၣ်အဂီၢ်ဒီး ကမ့ၢ်ဝဲဒၣ် ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါ ဒီးမ်ခရံာ်အိၣ်ဖျဲၣ် တၢ်ဃူတၢ်မုာ် တၢ်သူၣ်ခုသးခု ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲး လိၤထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. အခဲအံၤ ပကလဲၤလၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအဆၢကတီၢ် ပကရူၢ်သကိးပမီထိၣ် လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24, မ့ၢ်ဝံၤန့ၣ်ဒီး ကဘါထုကဖၣ်ဒီးကွဲမုာ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢၤပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤလီၤလိၢ်လီၤလးဒိၣ်မး, လၢ 2025 န့ၣ် သးသမူတၢ်လဲၤ လၢတလါဘၣ်တလါန့ၣ် ပဘၣ်ယိၣ်ဘၣ်ဘီတၢ်လီၤ. ပဘၣ်ပျံၤတၢ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, ဒ်ပဆိကမိၣ်အသိးန့ၣ်တမ့ၢ်ဘၣ်. နမ့ၢ်ကစၢ်ယွၤလၢအိၣ်ဒီးပှၤထီဘိတထံၣ်ဃီဒီးကွၢ်လီၤပှၤမံခ့ဒီးတမံခ့ဘၣ်, ဒီးနကတဲာ်ကတီၤန့ၢ်ပှၤ ကိးလၢတနံၤဂီၢ်တနံၤဂီၢ်န့ၣ် လၢလၢပှဲၤပှဲၤ, လၢတသီဘၣ်တသီ တလါဘၣ်တလါ, ပခီဖျိဘၣ်ဂ့ၤဂ့ၤဘၣ်ဘၣ် ပတုၤဃီၤလၢ လါဟါကတၢၢ်တလါလၢအမ့ၢ်နဖိခွါကစၢ်ခရံာ်တၢ်အိၣ်ဖျဲၣ်လံာ်ဆၢက့ၤအလါ, ပစံးဘျုးနၤလၢပသးဒီဖျၢၣ်ညါလၢနပာ်မူပာ်ဂဲၤဒံးပှၤ ဒီးနဒုးအိၣ်ဒုးဆိးဒံးပှၤမုာ်မုာ်ခုၣ်ခုၣ်လီၤ. အိၣ်ဘၣ်အီဘၣ်မံဘၣ် အိၣ်ဘၣ်ဂ့ၤဂ့ၤဘၣ်ဘၣ် ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤ, ပတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်အဃိဒီး ပစံးဘျုးနၤလၢပသးဒီဖျၢၣ်ညါလီၤ. မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပစံးဘျုးနၤဒိၣ်မးလၢနဆိၣ်ဂ့ၤတ့ၢ်နခရံာ်တၢ်အိၣ်ဖှိၣ်တဖှိၣ်, လၢနသူၣ်လီၤပာ်လီၤအီၤတုၤလၢဆၢကတီၢ်နၣ်ရံၣ်ခဲအံၤအိၣ်ဆိးဂၢၢ်ကျၢၤဘၣ်ဒံး မူမၤဘၣ်ဒံးနတၢ်သးခုကစီၣ်အတၢ်မၤ, မူရၤလီၤဘၣ်ဒံးနကလုၢ်ကထါအဃိဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢနဆှၢခီဖျိတ့ၢ်ပခရံာ်တၢ်အိၣ်ဖှိၣ်တဖှိၣ်, လၢနသူၣ်လီၤပာ်လီၤန့ၢ်ပှၤတုၤလၢခဲအံၤအဃိဒီးတၢ်ဘျုးဒိၣ်မးလီၤ. ဒီးဒိၣ်အါန့ၣ် ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်ဒ်အံၤအသိးလၢ ပကရ့ဘၣ်ဒီးနၤဘူၣ်ထီၣ်ဘါထီၣ်နၤတကတီၢ်ဘၣ်တကတီၢ်, တကတီၢ်ဘၣ်တကတီၢ်ဒ်အံၤအသိးအဃိဒီးပသးခုဒိၣ်မးလီၤ. ပဟဲဘါယွၤန့ၣ် တၢ်တြီမၤတံာ်တာ်ပကျဲတအိၣ်ဘၣ်, တၢ်ကကးတံာ်ဃာ်ပကျဲတအိၣ်နီတမံၤဘၣ်. ပဟဲဘၣ်ဘျ့ဘျ့ဆှီဆှီလီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ပဝဲဒၣ်နဖိမုၣ်ဖိခွါသ့ၣ်တဖၣ်န့ၣ် ပကၢၣ်ပကျူဒိၣ်မး, တၢ်ကၢၣ်တၢ်ကျူမၤနၢၤပှၤ, ဒီးပမၤနၢၤတၢ်ကၢၣ်တန့ၢ်ဘၣ်အဃိသတးန့ၣ်ဒီး ပတတုၤဆူတၢ်ဘူၣ်တၢ်ဘါအလီၢ် ကိးဆၢကတီၢ်ဒဲးကိးဂၤဒဲးဘၣ်. အဃိဒီးကပၢ်ဧၢ, ဝဲဒၣ်မ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. မၤစၢၤက့ၤပှၤ, ဒ်သိးဒီးဆူမဲာ်ညါခီ ပတၢ်ဂံၢ်ထီၣ်က့ၤပမုၢ်နံၤမုၢ်သီသ့ၣ်တဖၣ်လၢနမၤဘၣ်ပှၤ လၢတၢ်အဂ့ၤ, ဒီးပတၢ်အဲၣ်နၤကအါထီၣ်, ပတၢ်ဆၢရ့ဒီးနၤကအါထီၣ်, ပကသုးဘူးပသးဆူနအိၣ်ကအါထီၣ်ကသ့န့ၣ် မၤစၢၤပှၤန့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ်ဧၢ, ဒီးဒိၣ်အါလၢမုၢ်တဟါညါအံၤလီၤ. ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ, ဒ်သိးပကဟဲဒီးပကနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ, ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဖှူအီၤလၢနသးမုၢ်စီဆှံတက့ၢ်. ထးခိၣ်တၢ်စံးတၢ်ကတိၤခဲလၢာ်ခဲဆ့ကမ့ၢ်ဒၣ်ယွၤအသးမုၢ်စီဆှံဒုးစံးဒုးကတိၤအီၤ, ဒီးပဝဲလၢနၢ်ဟူတၢ်သ့ၣ်တဖၣ်ကိးဂၤဒဲး ကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်, ဒီးပကတိၢ်န့ၢ်မူထွဲမၤထွဲစ့ၢ်ကီးအီၤ, ကသ့န့ၣ်မၤစၢၤပှၤ, ဒီးဆိၣ်ဂ့ၤက့ၤပသရၣ်ဒိၣ်တက့ၢ်. ဆိၣ်ဂ့ၤက့ၤပဝဲလၢအမ့ၢ်နပှၤဂီၢ်မုၢ်သ့ၣ်တဖၣ်, ပျဲနသးမုၢ်စီဆှံပၢပှၤလၢပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ, ဒုးပူၤဒုးဖျဲး, နီၣ်ထီၣ်ဟီထီၣ်ကွံာ်, သူၣ်အၢသးခံအိၣ်လၢပပူၤ, သူၣ်ဃၢသးဃၢ, တၢ်ဆူးတၢ်ဆါလၢမၤတံာ်တာ်ပှၤမ့ၢ်အိၣ်စ့ၢ်ကီး မၤဟါမၢ်ကွံာ်န့ၢ်ပှၤ, ဒီးတၢ်သူၣ်ဒံဝံသးဒံဝံၤဆူအံၤဆူဘၣ် လၢပလီၢ်ခံ, တၢ်သုတအိၣ်ဒီတမံၤတဂ့ၤ, ပအိၣ်လၢကစၢ်ယွၤခီၣ်ထံးဒီးပသးကအိၣ်ဖဲအံၤ, ဒီးပကဘူၣ်ထီၣ်ဘါထီၣ်နၤ, ပတၢ်ဘူၣ်ထီၣ်ဘါထီၣ်နၤကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤဆိၣ်ဂ့ၤက့ၤပဝဲလၢ အသုးဘူးသးလၢနခီၣ်ထံးမဲာ်ညါကိးဒံကိးနီၢ်ဂၤဒဲး လၢတၢ်လီၢ်အါပူၤအါတီၤလၢဟံၣ်လၢဃီလၢကလံၤကျါ, ဆိၣ်ဂ့ၤက့ၤကိးဂၤဒဲးန့ၣ်တက့ၢ်. ဒီးတကးဘၣ်ကစၢ်ဧၢ, ဆိၣ်ဂ့ၤက့ၤတဟါညါအံၤ လၢပတၢ်ဘူၣ်ထီၣ်ဘါထီၣ်နၤအပူၤန့ၣ် ပအိၣ်ဒီး စဲးဖီကဟၣ်သ့ၣ်တဖၣ်လၢပသူအီၤ, ဒီးပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ် လၢ connection သ့ၣ်တဖၣ်ကဂ့ၤစ့ၢ်ကီး ကဘၣ်လီၢ်ဘၣ်စးဝဲ, ပှၤကနၢ်ဟူဘၣ်ကစၢ်ယွၤအကလုၢ်ကထါရှဲရှဲလဲလဲ ပလိၣ်ဘၣ်နတၢ်မၤစၢၤ, ဒီးဆိၣ်ဂ့ၤဘၣ်က့ၤဒ်စ့ၢ်ကီး ပှၤလၢမၤသကိးတၢ်လၢမုၢ်တဟါညါအံၤ, ပပုၢ်ဒ့မုၣ်သရၣ်မုၣ်လၢဖီၣ်စဲးဖီကဟၣ် ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ် ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်မၤလိမၤဒိး, ဖဲလၢကဆှီပှၤတၢ်ဒ့ ဆိၣ်ဂ့ၤအီၤ ဒုးအိၣ်ဆူၣ်အိၣ်ချ့ဘၣ်စ့ၢ်ကီးအီၤန့ၣ်တက့ၢ်. ပၢၤက့ၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, ခီၣ်ထံးခၢၣ်သးကလဲၤအသးဂ့ၤဂ့ၤဘၣ်ဘၣ်, မ့ၢ်ပတၢ်ဃ့ကညးဒီးပတၢ်ကွဲမုာ်နၤ, ကဟဲလီၤအိၣ်ဒီးပှၤ, စးထီၣ်လၢခီၣ်ထံးခၢၣ်သးကတၢၢ်ကလဲၤသးဂ့ၤန့ၣ်တက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးနၤ ပဒိးပၢဒိးဆှၢ, ပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပသးဝံၣ်စံးထီၣ်ပတြၢၤယွၤ ဒ်ပမီထိၣ်ပသးဝံၣ်ညီနုၢ်အီၤ, ထါသးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမူ အိၣ်ဝဲဒၣ်လွံၢ်ဆၢ ပကသးဝံၣ်လွံၢ်ဆၢစလၢာ်. စံးဘျုးဘၣ်ယွၤပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ ဒီးဖဲဖဲလၢဆှၢပှၤတၢ်ဒ့စ့ၢ်ကီးန့ၣ်လီၤ. ကဖးဒိကနၣ်လံာ်စီဆှံ ဒ်ပသရၣ်ဒိၣ်အနီၢ်ကစၢ်ဒၣ်ဝဲဃုထၢဝဲဒၣ် ဖျါဝဲဖဲလံာ်မးသဲအဆၢဒိၣ် 2 ဆၢဖိ 1 ဒီး 2 န့ၣ်လီၤ. လံာ်မးသဲအဆၢဒိၣ် 2 ဆၢဖိ 1 ဒီး 2 လီၤ. ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤလၢကီၢ်ယူဒၤ လၢစီၤပၤဟဲရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ကစၢ်ခရံာ်သးဘိအဝဲဒၣ် မ့ၢ်ကစၢ်တဂၤလၢထီဘိ, မ့ၢ်အိၣ်ဒီးတၢ်အၢၣ်လီၤလၢတဆီတလဲဘၣ်, လၢပဝဲကိးဂၤဒဲးအဂီၢ်, ဒီးဟးထီၣ်ဆၢကတီၢ်နၣ်ရံၣ်အံၤ, ပထံၣ်ဘၣ်ဝဲဒၣ် အတၢ်အၢၣ်လီၤအီလီၤလၢပကမၤလိစ့ၢ်ကီးအဃိန့ၣ်, တနံၤညါအံၤပသးခု, ဒီးပဆၢဂ့ၤဆၢဝါလိာ်ပသးကိးဂၤဒဲး, မ်ခရံာ်အတၢ်ဃူတၢ်ဖိး ကပၢပှဲၤယွၤအပှၤမုၣ်ကိးဂၤဒဲးပသူၣ်ပသးန့ၣ်တက့ၢ်. တနံၤညါအံၤန့ၣ် ပကမၤလိသကိးဝဲဒၣ် ယွၤအကလုၢ်ကထါ, ဒီးတဟါညါအံၤ ကစၢ်အကလုၢ်ကထါဒ်မုၢ်က ပသရၣ်မုၣ် အဝဲဒၣ်ဖးန့ၢ်ပှၤ လၢပထံၣ် ဒီးပနၢ်ဟူဘၣ်တ့ၢ်လံ. ဘၣ်ဆၣ်တဟါညါအံၤပအဲၣ်ဒိးမၤလိဝဲဒၣ်န့ၣ်မ့ၢ်ဝဲဒၣ် လံာ်မးသဲ 2 အဆၢဖိ 1 တုၤလၢ 12, ဒီးတဆၢဒိၣ်မ့တမ့ၢ်နာ်က့ တုၤလၢ 12 ထံၣ်န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် ပဝဲသ့ၣ်တဖၣ် ပကဖးသကိး ဒ်မ့ၢ်တၢ်မၤလိလံာ်စီဆှံ, ဒီးဒ်မ့ၢ်ဒၣ်ပဟံးန့ၢ်ကစၢ်အကလုၢ်ကထါလၢကတိၤတၢ်ဒီးပှၤအသိး, တၢ်ဂ့ၢ်လၢပနၢ်ဟူဒီးကအိၣ်, တၢ်ဂ့ၢ်လၢပတပာ်သးစ့ၢ်ကီးကအိၣ်, ဒ်လဲၣ်ဒ်လဲၣ် ပဝဲသ့ၣ်တဖၣ် ပအိၣ်လၢကစၢ်ယွၤအဂၢၢ်ပူၤလံ. အဃိတဟါညါအံၤ တၢ်ဂ့ၢ်ခိၣ်တီ လၢပအဲၣ်ဒိးမၤလိဒီး ဟ့ၣ်ခီဟ့ၣ်နီၤန့ၣ် မ့ၢ်ဒၣ် ပှၤမၤကူးဖိအတၢ်က့ၤကျဲ, ပှၤမၤကူးဖိအတၢ်က့ၤကျဲ. ပကကွၢ်ဝဲဒၣ် ပကဖးသကိး မးသဲ 2 အဆၢဖိ 1, 2 ကဲဖးသကိး ဒီးတဘျီ တဲဒ်လဲၣ်. ဒီးယ့ၣ်ၡူးအိၣ်ဖျဲၣ်ဝဲလၢ ဘ့းသလ့ဃ့ၣ်အပူၤ လၢကီၢ်ယူဒၤ, လၢစီၤပၤဟ့ရိာ်မုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၤကူးတဖၣ်ဟဲဝဲလၢမုၢ်ထီၣ်တခီဆူယရူၤၡလ့ၣ်. ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝံၤမး မတၤလဲၤလဲၣ်. ပှၤမၤကူးဖိသ့ၣ်တဖၣ်လဲၤဝဲဒၣ်လီၤ. ခဲပဆၢဖးဘၣ်တဲလဲၣ်. ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်ဆၣ်တဖျၢၣ်လၢမုၢ်ထီၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဖဲပထံၣ်ဘၣ်တၢ်မနုၤလဲၣ်. အဝဲသ့ၣ်ထိၣ်ဝဲဒွးဝဲဒၣ်တၢ်မနုၤလဲၣ်. စီၤပၤမံတၢမၤကူးန့ၣ် ကိးလၢ နက္ခပညာရှင် လီၤ. မ့ၢ်ဒၣ်ပှၤလၢအထိၣ်ဒွးတၢ်သ့န့ၣ်, စီၤဝဲသ့ၣ်ထိၣ်ဒွးဝဲဒၣ် ဆၣ်တဖျၢၣ်, ဒီးတဲဝဲဒၣ်မတၤကဟဲအိၣ်ဖျဲၣ်တဂၤလဲၣ်. မတၤကဟဲအိၣ်ဖျဲၣ်လဲၣ်. စီၤပၤတဂၤ ကဟဲအိၣ်ဖျဲၣ်, ဒီးလံာ်စီဆှံတဲကစၢ်ခရံာ်အိၣ်ဖျဲၣ်လၢဖဲလဲၣ်. ဘ့းသလ့ဃ့ၣ်, ဘၣ်ဆၣ်ပှၤမၤကူးလဲၤလၢစီၤပၤအိၣ်တမ့ၢ်, လၢဖဲလဲၣ်. လဲၤလၢစီၤပၤအိၣ်တမ့ၢ်ဧါ. အဃိန့ၣ် နထိၣ်နဒွးတၢ် မ့ၢ်ဘၣ်ခဲလၢာ်ဒ်ဒၣ် ပဝဲသ့ၣ်တဖၣ် ဘါလိာ်ကစၢ်ခရံာ်ဟဲဧါ. ကဲ, ဖဲန့ၣ်ကဲ, ဖဲန့ၣ်ပထံၣ်အီၤတဲလဲၣ်, ဆၣ်တဖျၢၣ်ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဖးကွၢ်ဖဲ 3 န့ၣ်တဲလဲၣ်. ဒီးတုၤစီၤပၤဟ့ရိာ်နၢ်ဟူဝဲဒီး, အသူၣ်ကိၢ်အသးဂီၤ, ဒီးယရူၤၡလ့ၣ်ဒီတဝ့ၢ်ညါသူၣ်ကိၢ်သးကိၢ်ဒီးအီၤလီၤ. ပှၤမ့ၢ်အိၣ်ဖျဲၣ်ပသးခုတမ့ၢ်, ဘၣ်ဆၣ်တနံၤညါအံၤ ဘၣ်မနုၤအဃိပှၤသူၣ်ကိၢ်သးဂီၤလဲၣ်. တနံၤညါအံၤနလဲၤသံကွၢ်တၢ်အလီၤမၢ်တဘၣ်န့ၣ်, နလဲၤသံကွၢ်လၢစီၤပၤဟ့ရိာ် အဝဲဒၣ်အဖိလၢကထီၣ်လီၤမၢ်မၤသံဝဲဒ်န့ၣ်, သံကွံာ်အမါအလီၢ်တဘျုးဂၤညါန့ၣ်. အဃိန့ၣ် ပထံၣ်ဘၣ်ဒီး 4 န့ၣ်တဲလဲၣ်. ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်အကအိၣ်ဖျဲၣ်ဝဲဖဲလဲၣ်. ပှၤကူၣ်ဘၣ်ကူၣ်သ့ဃုဝဲလၢနခးထံၣ်ဝဲဧါ. တထံၣ်ဝဲဘၣ်အဃိန့ၣ် ဖၤရိၤ ဘၣ်ကိးန့ၢ်မတၤလဲၣ်. ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, ကဲတဲဝဲဒၣ်ဒ်လဲၣ်. 5, ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်အပူၤ, လၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, နဲဒၣ်ဘ့းသလ့ဃ့ၣ် ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. မံကၤ 5:2. ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒွးတၢ်ဒ်ဖျဲးနၤ, ဘၣ်ဆၣ် တသ့ၣ်ညါဝဲ တိတိကျကျ ဘၣ်မနုၤအဃိလဲၣ်. သးပ့ၤနီၣ်တၢ်တခါဘၣ်မနုၤလဲၣ်. သးပ့ၤနီၣ်တၢ်တခါ, မ့ၢ်ဧါ, သးပ့ၤနီၣ်တၢ်မနုၤလဲၣ်. မၤတဖးဘၣ် လံာ်စီဆှံန့ၣ် မ့ၢ်ဧါ. ပှၤကူၣ်ဘၣ်ကူၣ်သ့တဖးဘၣ်လံာ်စီဆှံအရေးတကြီးဧါ, နဲနဖးလံာ်စီဆှံဝံၤဧါတနံၤညါအံၤ. နဖးမ့ၢ်ဝံၤဒ်တနံၤညါ နကျဲတကမၣ်, နကျဲမ့ၢ်တကမၣ် နကးကွၢ်လီၤဆၣ်တဖျၢၣ်လီၤ. အဃိန့ၣ် တနံၤညါအံၤ သုမ့ၢ်ကွၢ်ဒၣ် Christmas tree လၢလီၢ်ခံတခိၣ်န့ၣ် ဘၣ်ကတနံၤပလဲၤတမံၤတဲဝဲဒၣ် အညါတဂၤန့ၣ် အ Christmas tree ဂ့ၤ, န Christmas tree ဂ့ၤ ပသ့ၣ်အဖိမုၣ်အိၣ်လၢစ့ၢ်ကပူၤ နၤအသးတဘၣ်ဒိ, တဲသရၣ်ခဲခါတနံၤယက့ၤ present နၤ Christmas tree, December တဲသရၣ်ယကပှ့ၤန့ၢ်နၤနသးလီၤ အယၢ်မလဲၣ် တဲအဝါလီၤ, ဘၣ်မနုၤလဲၣ်တညါအံၤတၢ်ကဂီၤအဃိသတးန့ၣ် ဒီးအဝဲစးဆှၢလၢ December တသီတုၤတနံၤအံၤလီၤ စ့စါကွၢ်, ဟဲယံာ်လၢယိၤကီၢ် 200 အဆၢဘျၢကဘီမီၢ်န့ၣ်, အဃိန့ၣ် တနံၤညါအံၤ တၢ်ဟဲလၢဟီၣ်ခိၣ်လာ်ယံာ်, တၢ်ဟဲလၢဟီၣ်ခိၣ်လာ်ဘၣ်မနုၤလဲၣ် တလီၤတံၢ်ဘၣ်. အဃိန့ၣ် ပှၤကူၣ်ဘၣ်ကူၣ်သ့ကဖးလံာ်စီဆှံဧါ, အဟဲလၢပျီၢ် တၢ်အံၤလီၤန့ၣ်, ကဲ 7 တဲဒၣ်ဒ်လဲၣ်, တုၤန့ၣ်တဘျီ စီၤဟ့ရိာ်ကိးန့ၢ်ပှၤမၢကူတဖၣ်စုဒု, ဒီးမုၢ်ဆ့ၣ်အိၣ်ဖျါထီၣ်အကတီၢ်ဖဲလဲၣ်ဖဲလဲၣ်န့ၣ် သံကွၢ်ဝဲလီၤတံၢ်လီၤဆဲး, ဒီးမၢလီၤအလဲၤဆူဘ့းလ့ဃ့ၣ်ဒီးစံးဝဲဒၣ်, ဒီးလဲၤသံကွၢ်တၢ်လီၤတံၢ်လီၤဆဲးလၢဖိသၣ်န့ၣ်အဂ့ၢ်အကျိၤတက့ၢ်. ဒီးတုၤသုထံၣ်န့ၢ်အီၤဒီး, ဒ်သိးအကလဲၤစ့ၢ်ကီး ဘူၣ်ထီၣ်ဘါထီၣ်အီၤဒီး စံးဘၣ်က့ၤယၤတက့ၢ်. မၤနီၣ်ဃာ်ကကနန တိၤဃာ်ဖဲန့ၣ်တစဲး, လဲၤဃုအီၤလီၤတံၢ်လီၤဆဲး, မ့ၢ်ဝံၤဒီးဘၣ်မနုၤလဲၣ်, မ့ၢ်ဝံၤလီၤဘၣ်မနုၤလဲၣ်, ဟဲက့ၤတဲက့ၤယၤ, မ့ၢ်ဧါ, တၢ်ဝဲတဲအတံၤကဘၣ်ဆိမး, ဟဲက့ၤတဲက့ၤယၤ. အဃိန့ၣ် တၢ်ဆိကမိၣ်အိၣ်ဒီးအါမး လၢကစၢ်ခရံာ်တၢ်ဟဲအိၣ်ဖျဲၣ်န့ၣ်လီၤ. ဒီး 9 န့ၣ်တဲဒ်လဲၣ်, ဒီးအဝဲသ့ၣ်နၢ်ဟူစီၤပၤကလုၢ်ဝံၤဒီး ဟးထီၣ်ဝဲ, စီၤအဝဲသ့ၣ်ဆိကမိၣ်ဝဲဒၣ်ဒ်လဲၣ်. နကခီဝဲဒၣ်ထံကီၢ်တဘ့ၣ်တဘ့ၣ်န့ၣ်လိၣ်တၢ်မနုၤလဲၣ်. စီၤပၤအတၢ်ပျဲတမ့ၢ်ဧါ. မ့ၢ် အဝဲသ့ၣ်ဒွးဝဲဒၣ်, နကခီထီၣ်ခီလီၤထံကီၢ်တဘ့ၣ်တဘ့ၣ် နကလဲၤနုာ်ဆူတၢ်လီၢ်တၢ်ကျဲတခါခါန့ၣ် လိၣ်ဝဲဒၣ် visa မး, လိၣ်ဝဲဒၣ်စီၤပၤက့ၤနၤ permit မး. ဒီးအခံစီၤပၤဟ့ၣ်အီၤတၢ်ပျဲမး, အဝဲသ့ၣ်ဟဲခါလိာ်စီၤပၤတၢ်ပျဲဧါ. တၢ်လဲၤသံကွၢ်ကဲတၢ်ကဲအီၤ, ဘၣ်လဲၤဝဲဒၣ်လၢမတၤခၢၣ်စးလံလဲၣ်. စီၤပၤကူၣ်စလဲၣ်နၤအိၣ်, နီၢ်. အဃိန့ၣ် စီၤပၤဟ့ၣ်အီၤတၢ်ပျဲမး, စီၤပၤမ့ၢ်တဲတဘၣ်သုလဲၤဒ်ရ့ၣ်ဘၣ်မနုၤလဲၣ်. လဲၤဝဲသ့ဧါ. တသ့ဘၣ်. အဃိသုသးဆိကမိၣ်စ့ၢ်ကီး, ယဟ့ၣ်ဃာ်သုတၢ်ဆိကမိၣ်, ပှၤမၢကူသ့ၣ်တဖၣ်န့ၣ် လဲၤဝဲဒၣ်ဆူကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ်န့ၣ် သုကနၣ်ကယံာ်ထဲလဲၣ်, ဆိကမိၣ်ကနီၤ, ကယံာ်ထဲလဲၣ်. ယတတဲသုဒ်, ဆိကမိၣ်ဃာ်, ကယံာ်ထဲလဲၣ်လိၤ. ကဲ, ဆၢဖးကဒီး တဲဝဲဒၣ်ဒ်လဲၣ်. ယန့ၣ်တစုစီၤကီးယကျိာ်န့ၣ် ဖဲဘူးတုၤဖျဲၣ်လဲၣ်. 9, ဒီးအဝဲသ့ၣ်နၢ်ဟူဝဲစီၤပၤကလုၢ်ဝံၤဒီး ဟးထီၣ်လီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤဝဲလၢအမဲာ်ညါ, တုၤအဟဲကတီၢ်ဖဲဖိသၣ်အိၣ်ဝဲအလီၢ်ဖီခိၣ်န့ၣ်လီၤ. လံာ်စီဆှံဒုးကွဲးဝဲဒၣ်ဒ်န့ၣ်လီၤ. ဘၣ်ဆၣ်နမ့ၢ်ဆိကမိၣ် တၢ်လီၤတံၢ်လီၤဆဲးန့ၣ် ဆၣ်အိၣ်ဒၣ်တၢ်လဲၤဒၣ်တၢ်လီၤမးန့ၣ် အဝဲသ့ၣ် ပထံၣ်လၢတၢ်မနုၤလဲၣ်, အဝဲသ့ၣ်လဲၤဝဲဒၣ်ဖဲ ဘ့းလ့ဃ့ၣ်ဒီး အဝဲသ့ၣ်ကွၢ်ဒၣ်ဆူဖီခိၣ် အနီၢ်န့ၣ် ဆၣ်တဖျၢၣ်န့ၣ် ကပီၤလိၤလီၤတလဲၤဘၣ် အိၣ်ဒၣ်တၢ်အဝဲသ့ၣ် လဲၤဝဲဒၣ်န့ၣ်လီၤ. ကဲ 10 န့ၣ်တဲလဲၣ်. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး သူၣ်ခုသးခု, ဒီးတၢ်သးအုးဒိၣ်ဒိၣ်ကလဲာ်လီၤ. သးခုဒိၣ်ဒိၣ်ကလဲာ်. ယဖးဝဲဒၣ်လၢ လံာ်တနီၤပူၤတဲဒၣ်, ပှၤမၢကူသ့ၣ်တဖၣ်လဲၤဒၣ်တၢ်ဆၢကတီၢ်ယံာ်ထီၣ်, အကီၢ်လၤအူသ့ၣ်တဖၣ်လၢဘၣ်ဒိဘၣ်ထံး, အဝဲသ့ၣ်လၢတၢ်ဆၢကတီၢ်ယံာ်ထီၣ်လၢဘၣ်မနုၤလဲၣ်, တဲပတလဲၤလၢၤဘၣ်. တၢ်တခါ ပတလဲၤလၢၤဘၣ်. ဖဲလီၤတဲဆၣ်တဖျၢၣ်ဟါမၢ်, ဆၣ်တဖျၢၣ်ဟါမၢ်ဘျီ အဝဲသ့ၣ်ဟံးပတၢ်ခါ ပသးသဟူးလီၤဖိလီၤ ပဟးခါပသးလဲၤလၢတၢ်မနုၤလဲၣ်, ပလဲၤဘူၣ်ထီၣ်ဘါထီၣ်ကစၢ်စီၤပၤဒီး, အဃိန့ၣ် ခဲအံၤန့ၣ် ပကလဲၤသကိး စံးဒီးအဝဲသ့ၣ် ပာ်လီၤသးတၢ်တဖျၢၣ်ခီဘျီဘၣ်ဆၣ်တဖျၢၣ်ဘၣ်မနုၤလဲၣ်, ဟဲက့ၤဖျါထီၣ်န့ၣ်လီၤ. ကဲ 11 န့ၣ်တဲဒၣ်ဒ်လဲၣ်. ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ် အိၣ်ဒီးအမိၢ်နီၢ်မၤရံ ဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၤဘၣ်ဒီးမူရၤလီၤ. ပတမၤန့ၢ်ပသ့ၣ်ညါကစၢ်ခရံာ်အိၣ်ဖျဲၣ်လၢတၢ်မနုၤလဲၣ်. နီၣ်တဲကူတမ့ၢ်, အခံကဲထီၣ်လၢဟံၣ်ဒ်လဲၣ်. ဆိကမိၣ်ဘျီဘျီ, နီၣ်တဲကူအီၤကဲထီၣ်ဟံၣ်လံ. အဃိလံာ်စီဆှံကွဲးဒၣ်, ပဘၣ်ဆိကမိၣ်ကနၣ် 12 တဲဒၣ်ဒ်လဲၣ်. ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံကီၢ်ဒၣ်ဝဲ လၢအကျဲအဂၤတဘိလီၤ. အဃိတနံၤအံၤ, ပအဲၣ်ဒိးမၤလိဝဲဒၣ် ကစၢ်အကလုၢ်ကထါလၢအမ့ၢ်ဒၣ်တၢ်မနုၤလဲၣ်, ပှၤမၢကူဖိ အတၢ်က့ၤကျဲ, ခဲကသုဝဲစ့ၢ်ကီး, သုဟဲမၤလိကစၢ်ကလုၢ်ကထါမ့ၢ်ဝံၤန့ၣ်, သုကက့ၤဒ်လဲၣ်ဘၣ်, ယသးကကွၢ်ဒ်, သုကက့ၤဒ်လဲၣ်. ပှၤလၢအိၣ်လၢ live ဖီခိၣ်တကျါစ့ၢ်ကီး တဟါညါအံၤ မ့ၢ်ကက့ၤကီဒ်လဲၣ်. မၤလိဝံၤဒီးဒ်လီၢ်လီၢ် ဟဲလၢစီၤပၤမၢလီၤအီၤလီၤဧါ. မ့တမ့ၢ်ဟဲဒီးက့ၤဒ်ပှၤမၢ်ကူးဖိဧါ. အဃိတၢ်လၢပှၤမၢ်ကူး, ပကလဲၤဆိကတၢၢ်ပှၤမၢ်ကူး တၢ်လၢပှၤမၢ်ကူးန့ၣ် ပမ့ၢ်ကွၢ်လၢလံာ်စီဆှံအလီၢ်လံၤပူၤန့ၣ် မ့ၢ်ဝဲဒၣ် ပှၤလၢကစၢ်ယွၤဟ့ၣ်အီၤတၢ်ကူၣ်သ့လီၤဆီသ့ၣ်တဖၣ် လီၤလီၤဆီဆီလီၤ. မ့ၢ်ပှၤလၢကစၢ်ယွၤဟ့ၣ်အီၤတၢ်ကူၣ်သ့အထီလၢအလီၤဆီန့ၣ်လီၤ. ဒီးပမ့ၢ်ကွၢ်ဝဲဒၣ် လၢလံာ်စီဆှံပူၤဒုး တၢ်ကွဲးတနီၤဒုး ပှၤမၢ်ကူးသ့ၣ်တဖၣ်ဒုး အါတက့ၢ်ပထံၣ်ဖျါတၢ် လဲၤတုၤဝဲဒၣ် ပှၤမၢ်ကူးတဖၣ်လီၤ. ဘၣ်ဆၣ်အါတက့ၢ်ပထံၣ်ဝဲဒၣ် သၢဂၤဒီးပှၤမ့ၢ်ဒုးနဲၣ်တၢ် ပှၤမၤလီၤသၢဂၤသၢဂၤလီၤ. စီၤပှၤသၢဂၤန့ၣ် အမံၤဝဲဒၣ်လၢပထံၣ်ဝဲဒၣ်လၢ Casper, ပှၤခံဂၤတဂၤန့ၣ် အမံၤဝဲဒၣ်လၢမနုၤလဲၣ်, Balthazar, ဒီးပှၤသၢဂၤတဂၤန့ၣ် အမံၤလၢတၢ်မနုၤလဲၣ်, Melchior. ဒီးပှၤသၢဂၤလၢာ်အံၤန့ၣ် ဟဲဝဲဒၣ်လၢပၢ်ၡါ, ပၢ်ၡါလၢပစံးဝဲဒၣ်လၢဘၤဘူလိၣ်, မုၢ်မဆါနံၤပကိးလၢအံရၣ်, ဘၤဘူလိၣ်ဒုးမ့ၢ်ဒၣ်အံရၣ်, ဝ့ၢ်ယရူၤၡလ့ၣ်, ဒီးပၢ်ၡါ, ပမ့ၢ်ကွၢ်ဝဲဒၣ် အဝဲသ့ၣ်အတၢ်လဲၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ထိၣ်ဝဲဒၣ်, တဲဒၣ်ကံၤဝဲဒၣ် 1150 kilometer, 1150 kilometer. စရီတဲဝဲဒၣ် ပမ့ၢ်ကွၢ်ဒ်သိးလံာ်အ့စရၤ အဆၢဖးဒိၣ် 7 အဆၢဖိ 9 န့ၣ်, ပှၤအ့စရၤဖိ စီၤအ့စရၤသ့ၣ်တဖၣ်လဲၤကဲကုၢ်လၢဘၤဘူလိၣ်, ဒီးအဝဲသ့ၣ်ကဲဆူဝ့ၢ်ယရူၤၡလ့ၣ်, ပမ့ၢ်ကွၢ် 7 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်, မ့ၢ်ပထံၣ်လဲၣ်, အဂ့ၢ်ဒ်အံၤ, လၢလါအခီၣ်ထံးတလါထီၣ်တနံၤန့ၣ် ဟးထီၣ်သီလၢဘၤဘူလိၣ်, ဒီးယဲၢ်လါတလါထီၣ်တနံၤန့ၣ် ဟဲတုၤဝဲလၢယရူၤၡလ့ၣ်အပူၤ, ဒီးအကစၢ်စုဂ့ၤအိၣ်ဝဲလၢအလိၤအသိးန့ၣ်လီၤ. တဲဝဲဒၣ်အစှၤကတၢၢ်န့ၣ် ကယဲၢ်ဝဲဒၣ် 4 လါ, ကယဲၢ်ဒၣ် 4 လါ အစှၤကတၢၢ်, အန့ၣ်ဖိသၣ်မံတပၤ, ဖိသၣ်မံတပၤတဲကယဲၢ်ဝဲဒၣ် 2 နံၣ်, အအံၤခါဒ်မ့ၢ်ဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အတၢ်ထိၣ်တၢ်, အဃိသတးဆိကမိၣ်ကွၢ်, ပဝဲပှၤန့ၣ် ပမ့ၢ်တဲစးပှၤမၢ်ကူးဖိသ့ၣ်တဖၣ် လဲၤထီၣ်လဲၤထီၣ်လဲၤထီၣ်, ဒ်သိးသရၣ်မုၢ်ဒါတဲပှၤ တလဲၤထီၣ်စဲးဆိဝဲ, ပှၤမၢ်ကူးဟဲလီၤအခါ 10 တုၤလီၤ, ဘၣ်ဆၣ်လံာ်စီဆှံပူၤန့ၣ် 4 လါ အစှၤကတၢၢ် 2 နံၣ်, တဘၣ်ဆိကမိၣ်တၢ်ပီးသ့သ့တဂ့ၤ, အဝဲသ့ၣ်တဖၣ်ဒ်သိးကဟဲထံၣ်ဝဲဒၣ်ကစၢ်ခရံာ်အဂီၢ်န့ၣ် ယဲၢ်ဝဲဒၣ် 4 လါဒီး 2 နံၣ်အဘၢၣ်စၢၤ. အဃိန့ၣ် ပမ့ၢ်ကွၢ်ဖဲ စီၤပၤဟ့ရိာ်န့ၣ်သ့ဖျဲးလီၤ, ပှၤမၢ်ကူးသ့ၣ်တဖၣ်လဲၤဘျီအဝဲသ့ၣ်ဒွးဝဲတဘျီဃီလီၤ. အဃိသတးန့ၣ် မးသဲ 2 အဆၢဖိ 16 န့ၣ် တဲဝဲဒၣ်ဒ်လဲၣ်. မးသဲ 2 အဆၢဖိ 16 န့ၣ်, တုၤစီၤဟ့ရိာ်ထံၣ်ဘၣ်ဝဲလၢ ပှၤမၢ်ကူးတဖၣ် လီန့ၢ်အီၤဒီး အသးထီၣ်ဒိဒိကလဲာ်, ဒ်အဆၢကတီၢ်လၢအသံကွၢ်တၢ်လၢ ပှၤမၢ်ကူးလီၤတံၢ်လီၤဆဲးအသိးန့ၣ်, မၢပှၤမၤသံကွံာ်ကယဲၢ်ဖိသၣ်ပိာ်ခွါလၢအနံၣ် 2 နံၣ်ဒီး 2 နံၣ်အဖီလာ်ခဲလၢာ် လၢဘ့းသလ့ဃ့ၣ်အပူၤ, ဒီးလၢအဃၢၤတဖၣ်ခဲလၢာ်လီၤ. စီၤပၤဟ့ရိာ်တညၣ်မုၢ် ဒီးဝဲဒၣ်အပၢ်လီၤ. 2 နံၣ်လီၤ ကစၢ်ခရံာ်န့ၣ် ဘၣ်သ့ၣ်သ့ၣ်ပှၤမၢ်ကူးသ့ၣ်တဖၣ်လဲၤဒီးထိၣ်ဒွးကွံာ်ဝဲဒၣ်ခဲလၢာ်ခဲဆ့န့ၣ်, ပှၤ 2 နံၣ်ဆူအဖီလာ် အဝဲမံၤမၤသံန့ၣ် ပူၤလံ, လၢာ်လံ, မၤသံဝဲဒၣ်န့ၣ်လံ. အဃိန့ၣ် ကစၢ်ခရံာ်အိၣ်ဖျဲၣ်ဝဲပတသးခု, ပတသးခု, မ့ၢ်အမဲရကၤဒ်န့ၣ် ပှၤသံအါကတၢၢ်လီၤ တဲဒၣ် ပှၤအိၣ်သံအဃိသတးပှၤသးခု, ဘၣ်ဆၣ် ဖဲကစၢ်ခရံာ်အိၣ်ဖျဲၣ်အခါ သုကနၣ်မိၢ်တလးကသးခုဘၣ်. ဆိကမိၣ်ကွၢ်, တဲတၢ်ဟီၣ်သီၣ်ဒ် ရၤမါအသိး, ဝဲဝဲပသးခု Merry Christmas, Merry Christmas နလဲၤသး Merry Christmas ဒ်န့ၣ် ပှၤဖိသံဝဲက့ၤနၤ, စီၤဖိသၣ်သ့ၣ်တဖၣ်ဘၣ်မနုၤလဲၣ်, ဘၣ်တၢ်မၤသံအီၤ ယဲၢ်ယဲၢ်စဲးစဲး, တသ့ၣ်ညါတၢ်နီတမံၤ, ဘၣ်တၢ်မၤသံကွံာ်အီၤ ခဲလၢာ်ခဲဆ့. စီၤဆိကမိၣ်ကွၢ်က့ၤ ကစၢ်ခရံာ်အိၣ်ဖျဲၣ်တမ့ၢ်လၢတၢ်မုာ်မးအဆၢကတီၢ်န့ၣ်, ဟီၣ်ခိၣ်တဘ့ၣ်မးတမုာ်န့ၣ် မးတအဲၣ်ဒိးသးလီကစၢ်ခရံာ်န့ၣ်, အဃိန့ၣ် လံာ်ယိၤဟၣ် 1 အဆၢဖိ 11, 12 တဲလဲၣ်, ဟဲဆူအတၢ်ဒၣ်ဝဲအိၣ်, ဒီးအတၢ်ဒၣ်ဝဲဘၣ်မနုၤလဲၣ်, တတူၢ်လိာ်အီၤဘၣ်. တၢ်ခါလံာ်စီဆှံသိၣ်လိပှၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် အါဒီးဆၢကတီၢ် ပကဆိကမိၣ်သကိးတၢ်ဆိကမိၣ်တနီၤ, မ့ၢ်ဝဲပှၤဆိကမိၣ်ထဲတၢ်အဂၤလီၤန့ၣ်, ပကဆိကမိၣ်သကိးတၢ်ဆိကမိၣ်တနီၤ, ဒ်တၢ်မၤလၢလံာ်စီဆှံအသိးန့ၣ် တၢ်ဂ့ၢ်တၢတခါလၢပအဲၣ်ဒိးဆိကမိၣ်သကိးန့ၣ် နဟဲလၢခရံာ်အိၣ်လၢ တၢ်ထူးတၢ်ဒွး နလဲၤဟဲတသ့ဘၣ်. တၢ်ယိယိဖိလီၤ. နဟဲလၢခရံာ်အအိၣ် လၢတၢ်ထူးတၢ်ဒွး နလဲၤတသ့ဘၣ်. အဃိန့ၣ် ပကကွၢ် တနံၤညါအံၤန့ၣ် ပှၤမၤကူသ့ၣ်တဖၣ်န့ၣ် အဝဲသ့ၣ်တဖၣ်ဒွးဝဲဒၣ် ပှၤအိၣ်ဖျဲၣ်တဂၤအံၤန့ၣ် အဝဲသ့ၣ်ဒွးကမ့ၢ်တၢ်ဖးဒိၣ်တဂၤ ဒီးကမ့ၢ်ဒၣ်တၢ်ခိၣ်တၢ်နၢ်တဂၤအသိးန့ၣ် ပထံၣ်ဘၣ်လၢ အဝဲသ့ၣ်ဟဲဒီးသံကွၢ်ဝဲဒၣ်အဆိကတၢၢ်လၢ စီၤပၤအအိၣ်, ပမ့ၢ်ကွၢ်ဖဲမးသဲအဆၢဖးဒိၣ် 2 အဆၢဖိ 3 တုၤလၢ 6 န့ၣ် လဲၤသံကွၢ်ဝဲဒၣ် ကကနးနးလီၤ. ပနၢ်ဟူဝဲဒၣ်ဒီးပတၢ်ထူးတၢ်ဒွးအယၤန့ၣ် စီၤပၤ ကဟဲအိၣ်ဖျဲၣ်ထီၣ်အသီတဂၤလီၤ. အဃိန့ၣ် ပအဲၣ်ဒိးဟဲမၤဘူၣ်မၤတီၢ်အီၤလၢတၢ်ထူးတၢ်တီၤအံၤန့ၣ်လီၤ. ဆိုတော့ အဝဲသ့ၣ်ဟဲလၢတၢ်မနုၤလဲၣ်, အတၢ်ထူး ဟဲဝဲဒၣ်လၢ နးခး, ဟဲဝဲဒၣ်လၢအတၢ်သ့တၢ်ဘၣ်အဃိန့ၣ် တုၤလၢခရံာ်အိၣ်ဧါ, တုၤဧါ, လဲၤတုၤလၢမတၤအိၣ်လီၤ, စီၤပၤအိၣ်. အဃိန့ၣ် တနံၤညါအံၤ ပကကွၢ်သကိးဝဲဒၣ် လံာ်ထါစံးထီၣ်ပတြၢၤအဆၢဖးဒိၣ် 8, စီၤဒၤဝံး အဝဲကွၢ်ထီၣ်ဝဲဒၣ်ဆူမူခိၣ် ဒီးအဆၢဖိ 3 န့ၣ်တဲဒၣ်ဒ်လဲၣ်, ထါစံးထီၣ်ပတြၢၤအဆၢဒိၣ် 8 အဆၢဖိ 3 န့ၣ်တဲလဲၣ်, တုၤယကွၢ်နမူခိၣ် နစုမုၢ်စုနၢအတၢ်မၤ, လါဒီးဆၣ်ဧိၤဖီဧိၤလၢနပာ်လီၤဒီး ပှၤကညီလၢနကသ့ၣ်နီၣ်ထီၣ်က့ၤအီၤ, ဒီးပှၤကညီဖိလၢနကအိၣ်သကိးအီၤန့ၣ် မ့ၢ်မနုၤလဲၣ်. နပာ်လီၤအီၤ ဘူးဒီးအကဒ်သိးဒီးကလူးတဖၣ်န့ၣ်, ဒီးဒုးကုၢ်အခိၣ်သလုးလၢတၢ်ခုကညီၤ, ဒီးတၢ်လၤကပီၤလီၤ. နဒုးပၢအီၤလၢနစုအတၢ်မၤ, နပာ်လီၤတၢ်ခဲလၢာ်လၢအခီၣ်ဖီလာ်. စီၤဒၤဝံးအဝဲဒၣ်ကွၢ်ဝဲဒၣ် မုၢ်လါဆးသ့ၣ်တဖၣ်, ဒီးအဝဲကွၢ်လီၤက့ၤသးဒီးကမၢကမၣ်ဝဲဒၣ်တဲ ကစၢ်ယွၤဧၢ, နတ့လီၤပှၤန့ၣ် ဘူးကတုၤသိးမတၤလဲၣ်. မူခိၣ်ကလူး, ဆိုတော့ အဝဲပဖုၣ်န့ၣ်တၢ်မနုၤစံးကိးလဲၣ်, မူခိၣ်ကလူးစံးကိးန့ၣ်, မ့ၢ်, ဘၣ်ဆၣ်တနံၤအံၤ လံာ်စီဆှံအိၣ်ဝဲဒၣ်တတီၤတဲဒၣ် ယွၤအကလူး, သူၣ်ဒဲ, ဝးတရံး, ပှၤလၢအပျံၤအီၤလီၤ. ဆိုတော့ မူခိၣ်ကလူးန့ၣ် ကစၢ်တ့လီၤလၢကမၤတၢ်မနုၤအဂီၢ်လဲၣ်. ကကဲပ bodyguard အဂီၢ်တမ့ၢ်, တမ့ၢ်, သုတူၢ်လိာ်ဧါ. တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤဒ်သိးပခီၣ်သုတလံာ်, အဝဲဆှၢလီၤဒံးပှၤကလူးသ့ၣ်တဖၣ် လၢကအံးထွဲကွၢ်ထွဲပှၤန့ၣ်လီၤ. အဃိန့ၣ် တနံၤအံၤယဲသးခုဒိၣ်မး လၢစီၤဒၤဝံး အဝဲဒၣ်ထံၣ်ဝဲဒၣ် လၢ ပကတုၤသိးကလူးသ့ၣ်တဖၣ်လိၣ်ဆံးကိးလီၤ. ဘၣ်ဆၣ်ကလူးလၢအထီန့ၣ် ပှၤန့ၣ်ဘၣ်မၤတၢ်မနုၤလဲၣ်, ဘၣ် guard ပှၤလီၤ. ဒီးမ့ၢ်တၢ်လၢမိၢ်ပၢ်န့ၣ် ဖိကွၢ်အမိၢ်မ့ၢ်မိၢ်ကွၢ်အဖိလဲၣ်, မတၤဒိၣ်န့ၢ်အီၤလဲၣ်, ကွၢ်ဝဲတသ့, ကွၢ်ဝဲသ့. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်. အဃိန့ၣ် တဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လၢပထံၣ်ဘၣ်လၢခံအလဲၣ်ခံဖဲန့ၣ် စဲး ယန္တရားဒိၣ်ထီၣ်ဆၢကတီၢ်ဖဲန့ၣ် ထံကီၢ်ဖးဒိၣ်သ့ၣ်တဖၣ် အဝဲသ့ၣ်ဂုာ်ကျဲးစၢးလဲၤထီၣ်ဝဲဒၣ် လၢလါ မ့ၢ်လဲၤလၢအမဲရကၤန့ၣ် နကွၢ်ဒၣ် ဒ်သိး Armstrong အဝဲသ့ၣ်လဲၤထီၣ်ဒၣ်လၢလါပူၤကၤ အီကံမလဲတခါန့ၣ် အိၣ်နလဲၤဒိတၢ်အီၤဒီးသ့ ယကွၢ်အီကံခါန့ၣ် ကၤနသးဘၣ်သ့ဧါ. စီၤပထံၣ်ဝဲဒၣ်တၢ်မနုၤလဲၣ်, အဝဲသ့ၣ်တဖၣ်လဲၤဝဲဒၣ်လၢလါပူၤ ဟဲက့ၤလီၤတဘျီဃီ အိၣ်ခိၣ်ဒီဘ့ၣ်သ့ၣ်ညါပှၤတကျါအံၤဘၣ်မနုၤလဲၣ်, လဲၤယီၢ်လီၤဝဲဒၣ် လါပူၤ ဟဲက့ၤဘျီန့ၣ် အတၢ်ကစီၣ်ခါပျးသးချ့မးချ့လီၤ. တနံၤညါအံၤ ပထံၣ်ဘၣ်ဝဲဒၣ် ပှၤလဲၤတုၤလၢလါအပူၤန့ၣ် အိၣ်ဝဲဒၣ်ခဲဒ်တဘျုးဖုလံ မဲာ်ညါဒုးအိၣ်ဒၣ်ခံဖုလီၤ. တဖုဒုးမ့ၢ်ဒၣ်ပှၤအမဲရကၤဖိ, ဒီးခံဖုတဖုဒုးမ့ၢ်ဒၣ် Soviet Union လၢပကိးဒၣ်လၢ ထံကီၢ်ဖးဒိၣ်သ့ၣ်တဖၣ်လီၤ. မ့မ့ၢ်ပှၤလၢတသ့ၣ်ညါယွၤတဖုန့ၣ် အဝဲသ့ၣ်လၢတၢ်သ့ၣ်ညါလဲၤထီၣ်တုၤလၢလါပူၤယီၢ်လီၤဝဲဒၣ်လါတဘျီဃီန့ၣ်တဲလဲၣ်, ပှၤတဲကစၢ်ယွၤအိၣ်ဆိး ဖဲထီၣ်တုၤလၢလါအပူၤလံဘၣ်မနုၤလဲၣ်, ပတထံၣ်ဘၣ်အရိပ်အယောင်ဒံးဘၣ်. အဃိကစၢ်ယွၤန့ၣ်ဘၣ်မနုၤလဲၣ်, တအိၣ်ဘၣ်, ကစၢ်ယွၤမ့ၢ်အိၣ်ဒံးဘၣ်မနုၤလဲၣ်, ပကထံၣ်န့ၣ် အဃိ အဝဲသ့ၣ်လဲၤထီၣ်ဒီးဟဲက့ၤလီၤလီၤ. ဒီးမ့ၢ်တဲကီၢ်အမဲရကၤန့ၣ်လဲၤထီၣ်, ဘၣ်ဆၣ်ဖဲပှၤလဲၤထီၣ်တၢ်သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ကွၢ်ဝဲဒၣ်လါပူၤကစၢၢ်ကလိ, လါပူၤကွၢ်ဝဲဒၣ်ဟီၣ်ခိၣ်တၢ်အိၣ်သးသ့ၣ်တဖၣ်အဘူးကတၢၢ်လီၤဂာ်ဒီးဟီၣ်ခိၣ်, ဘၣ်ဆၣ်လံာ်သုသ့ၣ်သ့မူဒုတအိၣ်ဘၣ်ဖဲန့ၣ်, အဃိတဲဝဲမ့ၢ်လဲၤထီၣ်လၢလါအပူၤန့ၣ် ပှၤမံထံၣ်ကၠိကၠိအဘၣ်ပလီၢ်သး, အဂ့ၢ်ဒ်လဲၣ်, တၢ်ခဲလၢာ်ယူၤဝဲဒၣ်လီၤ. ပှၤကညီနာ်က့ယူၤလီၤ. ဒ်သိးသုတယူၤဘၣ်န့ၣ် ပှၤဘၣ်မၤဃးအခီၣ်ဖံးဖးဃၢကံမး, ဒီးနတဲတသ့ဘၣ်, တၢ်တီအူမးပတမံမီၢ်နီတဘျီဘၣ်မလဲၣ်, ဖဲတံၤတံၤန့ၣ်, ပတဆိကမိၣ်လၢပပှ့ၤစဲးကဲကန့ၢ်နီတဘျီ က့ပဒိးဘၣ်တုၤလၢကါန့ၣ်, လီၤညါပဒိးလီၤစဲးပ့ၤလီၤ မုၢ်တနံၤအံၤမ့ၢ်တုၤလၢလါပူၤ, သုကကမၢကမၣ် တဘၣ်ကမၢကမၣ်ဒံး, ကစၢ်ယွၤကတဲာ်ကတီၤန့ၢ်အလီၢ်တုၤလၢမူခိၣ်ဘီမုၢ်ညါ. အဃိန့ၣ်, ပဝဲသ့ၣ်တဖၣ်န့ၣ်, မ့ၢ်တၢ်တခါ, ဒီးအဝဲသ့ၣ်တဲလဲၤပာ်ဖးဝဲဒၣ်လံာ်စီဆှံလၢမ့ၢ်ထါစံးထီၣ်ပတြၢၤဃီ, ဒီးအဝဲသ့ၣ်ပာ်တ့ၢ်ဝဲလံာ်စီဆှံ ဟဲက့ၤလီၤလီၤ, ပှၤခံဖုဟဲက့ၤလီၤလီၤ. ဆၢတနံၤပှၤလၢအသ့ၣ်ညါယွၤ, ဒီးပှၤလၢအတသ့ၣ်ညါယွၤန့ၣ် တၢ်လီၤဆီမၤအသးဒ်လဲၣ်. ဖဲန့ၣ်ပထံၣ်ဘၣ်လၢအမဲရကၤန့ၣ် အဝဲသ့ၣ်လဲၤထီၣ် လဲၤထီၣ်ရိၤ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 တုၤခဲအံၤထံး, ပမ့ၢ်ထံၣ်ဝဲဒၣ် ပှၤလဲကျိၣ်လဲစ့န့ၣ် ပှၤသူဒၣ်လီၤလၢအမဲရကၤ dollar. ဒီးအဃိန့ၣ် ပထံၣ်ဘၣ်လၢကီၢ်အမဲရကၤ, ဖဲသရၣ်ဖးဒိၣ်လၢ Billy Graham တဲဝဲဒၣ်ဒ်အံၤ, အမဲရကၤဧၢ, တဘျီခါ, ပဝဲပထံဖိကီၢ်ဖိ ပှၤအမဲရကၤဖိသ့ၣ်တဖၣ်သ့ပာ်ဒိၣ်ပာ်ကဲကစၢ်ယွၤတုၤလၢလဲၤထီၣ်လၢလါအပူၤဒၣ်လဲာ်, လဲၤဖးလံာ်စီဆှံဒီးပာ်တ့ၢ်လံာ်စီဆှံ, ဘၣ်ဆၣ်ပထံၣ်ဘၣ်လၢခဲအံၤပထံဖိကီၢ်ဖိသ့ၣ်တဖၣ် ဘူၣ်ယွၤဘါယွၤစှၤ, အဃိန့ၣ် သုမ့ၢ်တဘူၣ်ဘၣ်ဘါယွၤဘၣ်ဖုးန့ၣ် မုၢ်တနံၤ Soviet လီၤပှီၢ်ဝဲဒၣ်အသိးန့ၣ် သုလီၤပှီၢ်ဝဲဒၣ်ညီညီဖိန့ၣ်လီၤ. ဆိလၢကစၢ်ခရံာ်အစိၤန့ၣ် ပမၤလိဘၣ် မတၤပၢတၢ်လဲၣ်. ဖဲကစၢ်ခရံာ်န့ၣ် မတၤမၤသံအီၤလဲၣ်. ကစၢ်ခရံာ် သုးဖိမတၤမၤသံအီၤလဲၣ်. ရိမ့ၤတမ့ၢ်, ရိမ့ၤအခ့အပီမုၢ်အိၣ်ဒံးဧါ. ပတသ့နၢ်ဟူလၢၤဘၣ်, ကဲထီၣ်အံၣ်တလံၤ. ဒီးလၢရိမ့ၤအမဲာ်ညါမတၤအိၣ်လဲၣ်, ဘၤဘူလိၣ်. မဲာ်ညါန့ၣ်ထံကီၢ်ဖးဒိၣ်ယဘၣ်တၢ်ဒိလီၤလၢထူခ့အိၣ်ဒံးဧါ. ဒိလီၤ Greek လၢတအိၣ်လၢၤ, စီၤက့တၢ်မလဲၣ်, တၢ်သ့ၣ်တဖၣ်န့ၣ်တအိၣ်လၢၤဘၣ်. ဘၣ်ဆၣ်ကစၢ်ယွၤအိၣ်ဒံးဒၣ်အဖၢလီၤ. အအံၤမ့ၢ်တၢ်တခါလၢ ပဘၣ်ဆိကမိၣ်. အဃိန့ၣ် တနံၤညါအံၤန့ၣ် ပှၤကူၣ်ဘၣ်ကူၣ်သ့တဖၣ်သိၣ်လိပှၤ, ဒီးယဲစ့ၢ်ကီးယမၤန့ၢ်တၢ်မၤလိတခါ, နလဲၤလၢ ခရံာ်အအိၣ်, လၢနတၢ်ထိၣ်တၢ်ဒွး, လၢနဒွးနးခးတၢ်ယၤ, လၢနတၢ်ကူၣ်ဘၣ်ကူၣ်သ့ဒ် နလဲၤလၢခရံာ်အအိၣ်, နလဲၤတတုၤနီတဘျီဘၣ်. ကဲပကကွၢ်တၢ်အဒိတခါ လၢကစၢ်ခရံာ်ဒိလီၤဝဲဒၣ်, ပှၤဖဲမးသဲအဆၢဖးဒိၣ်, မၤကူးအဆၢဖးဒိၣ် 10, မၤကူးအဆၢဖးဒိၣ် 10, ပကကွၢ်ဝဲဒၣ် မၤကူးအဆၢဖးဒိၣ် 10 အဆၢဖိ 17 ဒီးတုၤလၢ 27 န့ၣ်, ဖဲန့ၣ်ဖဲပထံၣ်ဘၣ်ဒၣ်တၢ်မနုၤလဲၣ်, ပှၤထူးပှၤတီၤတဂၤန့ၣ် အဝဲဒၣ်မ့ၢ်ဖိခွါအဒိၣ်, ဒီးဖိခွါအဒိၣ်န့ၣ်မ့ၢ်ပှၤလၢအန့ၢ်သါဝဲဒၣ်တၢ်ထူးတၢ်တီၤခဲလၢာ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ်, ဒီးပှၤတဂၤအံၤန့ၣ်ပှၤအနၢ်လိၤ, မ့ၢ်စ့ၢ်ကီးပှၤတဂၤလၢအပိာ်ထွဲဝဲဒၣ်ယူဒၤတၢ်သိၣ်တၢ်သီ, စီၤမိၤၡ့တၢ်သိၣ်တၢ်သီအဃိန့ၣ်, အဝဲဒၣ်ဟဲတဘျီချံးလီၤခီၣ်လၢကစၢ်ခရံာ်အမဲာ်ညါ ပှၤကမၢကမၣ်ဒီဒူၣ်. ဘၣ်မနုၤလဲၣ် ပှၤယူဒၤဖိန့ၣ် တုၤမုၢ်မဆါတနံၤန့ၣ် အဝဲသ့ၣ်နာ်ဒၣ်ခရံာ်ဒ်အမ့ၢ်ဝံတဂၤလီၤ. တတူၢ်လိာ်ဝဲဒ်မ့ၢ်ဒၣ်ယွၤအဖိခွါတဂၤဘၣ်. အဃိန့ၣ် ပထံၣ်ဘၣ်ဝဲဒၣ်ဒ်လဲၣ်, ချံးလီၤခီၣ်ဒီးသံကွၢ်ဝဲဒၣ်ဒ်လဲၣ်, သရၣ်လၢအဂ့ၤဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး, ယဘၣ်မၤမနုၤလဲၣ်. ဒီးယ့ၣ်ၡူးစံးဘၣ်အီၤ, ဘၣ်မနုၤနကိးယၤလၢ ပှၤအဂ့ၤလဲၣ်, ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. စးထီၣ်ပှၤလၢအကြၢးဒီးယွၤအိၣ်ဧါ, တအိၣ်ဘၣ်. ဖဲန့ၣ်န့ၣ်တဲဒၣ်ဒ်လဲၣ်, တၢ်မၤလိာ်သ့ၣ်တဖၣ်နသ့ၣ်ညါတမ့ၢ်ဧါ. ဖဲန့ၣ်တၢ်ရူးပျီ စီၤမိၤၡ့ အတၢ်မၤလိာ်အထံၣ် 10, အဝဲရူးဝဲတဘီခံဘီလၢန့ၣ်ဒီး ရူးပိာ်ခံ တၢ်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 , ရူးပိာ်အခံလီၤ, တဘီတဘီတဘီဒ် 2 မိၤၡ့ 12 တုၤလၢ 16 န့ၣ်, ဒီးအဝဲဒၣ်တဲဒၣ်ဒ်လဲၣ်, ကစၢ်ဧၢ, တၢ်သ့ၣ်တဖၣ်န့ၣ် ယမၤအီၤဘၣ်လၢတၢ်မနုၤလဲၣ်, ပၢလၢယဒိၣ်ထီၣ်သီလံၤလံၤလံၤ, အဃိတၢ်သ့ၣ်တဖၣ်အံၤန့ၣ်ဘၣ်မနုၤလဲၣ်, ယကွၢ်လံအဃိန့ၣ် ယတုၤလၢမူခိၣ်သ့လံန့ၣ်, မ့ၢ်ဧါ. ဖဲန့ၣ် 21 ကစၢ်ခရံာ်စံးအီၤဒ်လဲၣ်, ယ့ၣ်ၡူးကွၢ်အီၤ, မ့ၢ်ဧါ, သုထံၣ်ဧါ, သုထံၣ်တၢ်မနုၤလဲၣ်, ယ့ၣ်ၡူးကွၢ်အီၤ ဒီးအဲၣ်အီၤ. ပှၤဟဲလၢကစၢ်ယွၤအအိၣ် ကွၢ်ဖဲတၢ်မိၣ်ဟဲသး, ဘၣ်ဆၣ်ယ့ၣ်ၡူး အဲၣ်အီၤကိးဂၤဒဲးလီၤ. တဲဒၣ်ဒ်လဲၣ်, ဖိဒိၣ်ခွါဧၢ, တခွါဧၢ, ဖါတံၢ်ဧၢ, နတၢ်လၢတပှဲၤဖိအိၣ်တမံၤလီၤ. ကစၢ်ခရံာ်တကတိၤတၢ်မုာ်နီၤ, မ့မ့ၢ်ပှၤကတဲလဲၣ်, နပာ်ဟဲမၤလီၤနသး, နၤန့ၣ်နလၢပှဲၤတသ့ဘၣ်. ဘၣ်ဆၣ်ကစၢ်ခရံာ်တဲ, တ တခါဖိလီၤ, အိၣ်တ့ၢ်တခါဖိလီၤ, နတလၢတပှဲၤဒံးဘၣ်. အဃိပယီၤအတၢ်ကတိၤဖိ မဲာ်ညါတၢ်သးအိၣ်တပူၤ, သင့်၌ တစ်ခုသော လိုသေးသည်, တနံၤပှၤလၢအလၢပှဲၤအိၣ်ဧါ. သင့်၌ တစ်ခုသော, ဘၣ်ဆၣ်အါတက့ၢ်ပဝဲသ့ၣ်တဖၣ်န့ၣ် ကစၢ်ခရံာ်န့ၣ်တဲဒၣ် သင့်၌ တစ်ခုသော လိုသည် တမ့ၢ်, ဘၣ်ဆၣ်ပဝဲသ့ၣ်ဘၣ်တၢ်မနုၤလဲၣ်, ပဟးထီၣ်ပှၤဂၤဒီးမတၤလဲၣ်, ပဟးထီၣ်ပှၤတဂၤန့ၣ်ဒီးမတၤလဲၣ်, ပထံၣ်လီၤပသးလၢတၢ်မနုၤလဲၣ်, ပလၢပပှဲၤ, ကစၢ်ခရံာ်တၢ်အိၣ်တတဲဝဲဒၣ်တၢ်မနုၤလဲၣ်, ပှၤအလၢပှဲၤအိၣ်ဘၣ်, အဝဲဒၣ်တတဲလီၤအသးလၢအလၢပှဲၤဘၣ်, တဲဒၣ် လိၣ်တခါနၤဧိၤ, စီၤဒၤနံးယ့လးဝဲပထံၣ်အံၤ, မ်အဝဲမ် ပာ်တ့ၢ်, စီၤပထံၣ်ဘၣ်လၢဖံတၢ်မနုၤလဲၣ်, တဲဝဲဒၣ် တခါဖိလီၤန့ၣ်, တၢ်လၢအအိၣ်ဒီးနၤခဲလၢာ်န့ၣ်ဘၣ်မနုၤလဲၣ်, လဲၤဆါကွံာ်အီၤ, ဒီးဟ့ၣ်မၤစၢၤ ပှၤဖှီၣ်ဖိယာ်ဖိဒ်မုၢ်ကနရူၢ်န့ၣ် အဲၣ်ပှၤလၢနဃၢၤ. အဃိန့ၣ် ပထံၣ်ဘၣ်ဝဲဒၣ် ပှဲၤမလီတၢ်ဒီးတဲ အံၤ, မ့ၢ်ဧါ, ယကမၤတၢ်ဒ်စ့ၢ်ဘၣ်မနုၤလဲၣ်, ယအဲၣ်ဒိးမၤယံာ်လံ, မ့ၢ်ဧါဒ်ယတဲအသိးဧါ, တဲဒ်လဲၣ်, တၢ်တဂၤန့ၣ်အမဲာ်ဘၣ်မနုၤလဲၣ်, လံာ်စီဆှံတဲ 22 န့ၣ်တဲလဲၣ်, အမဲာ်လီၤသပှၢ်န့ၣ်ဒ်လဲၣ်ညါစၢ်, ပှၤမဲာ်လီၤသပှၢ်န့ၣ်ဒ်လဲၣ်စၢ်လဲၣ်, အဝဲဒၣ်အတၢ်တအိၣ်အဃိ မၤဝဲတန့ၢ် မ့ၢ်အတၢ်အိၣ်ယဲၢ်သးန့ၣ်ဘၣ်မနုၤအဃိ အဝဲအမဲာ်လီၤသပှၢ်လဲၣ်. ထံၣ်ဝဲဒၣ် အအံၤယတၢ်, ယကလဲၤဟ့ၣ်အဝဲသ့ၣ်ယတၢ်န့ၣ်ဘၣ်မနုၤလဲၣ်, မတန်လိုက်တာ, ဝဲန့ၣ် မျိုးနွယ် ယိန့ၣ် အဃိန့ၣ် ပှၤယူဒၤဖိန့ၣ် အဝဲသ့ၣ်တဖၣ် တဲဝဲဒၣ် ပမ့မ့ၢ်ပှၤအံၣ်စရ့လးဖိအစ့ၣ်န့ၣ် ပတဘၣ်ဖှီၣ်ဘၣ်. စီၤဝဲထံၣ်ထံၣ်ဒၣ်ပှၤဖှီၣ်ဖိယာ်ဖိလၢတကြၢးနုာ်မူခိၣ်ဘီမုၢ်ဘၣ်မး အ theology ဘၣ်ဒ်န့ၣ်, စီၤဖဲန့ၣ်အမဲာ်န့ၣ်ဘၣ်မနုၤလဲၣ်, လီၤသပှၢ်, စီၤယိၤဆိကမိၣ်တၢ်မနုၤ မုၢ်ကဒီးဟဲလၢတၢ်မနုၤလဲၣ်, ဂုဏ်ယူဝီကြွားစွာ ဟဲဝဲဒၣ်လီၤ. ဖဲမလီၤဘၣ်မနုၤလဲၣ်, အမဲာ်လီၤသပှၢ်တုၤလၢတၢ်ကတိၤတထံၣ်န့ၣ်အဃိ, ဒီးတၢ်မနုၤလဲၣ်, အသူၣ်အုးသးအုး, ဒီးက့ၤက့ၤဝဲလီၤ. ယ့ၣ်ၡူးဟဲခါမုၢ်ကဘၣ်မနုၤလဲၣ်, ဟဲခးယီၤယွၤဖိက့ၤဘျီက့ၤက့ၤလဲၣ်, က့ၤဒၣ်ကိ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 ဖိဒ်, ပှၤဟဲထံၣ်ဒီးယွၤပှၤက့ၤကိကိအူၣ်လီၤဝဲတဂၤလီၤ. ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်, အဝဲဒၣ် တၢ်မၤထွဲကစၢ်ယွၤအကလုၢ်ကထါအိၣ်ဧါ. အဃိကစၢ်ခရံာ်တဲပှၤမ့ၢ်နၢ်ဟူယကလုၢ်ကထါ ဒီးတတိၢ်န့ၢ်ဝဲန့ၣ်ဘၣ်မနုၤလဲၣ်, အဟံးန့ၢ်ကလီၤဂာ်လၢတၢ်မနုၤလဲၣ်, ပှၤသူၣ်ဆံးလၢမဲာ်ခိၣ်, အဃိန့ၣ် တနံၤညါအံၤ ပဟဲနၢ်ဟူကစၢ်အကလုၢ်ကထါ, နက့ၤလီၤဒ်လဲၣ်, နကက့ၤလီၤဒ်လဲၣ်, နကက့ၤလီၤကိကိဖိဧါ. မ့မ့ၢ်နကက့ၤတၢ်မနုၤလဲၣ်, အအံၤမး, မ့ၢ်တၢ်တခါလၢ ကစၢ်ယွၤဘၣ်ဝဲဒၣ်အသးလီၤ. အဃိန့ၣ် Rockefeller အဝဲဒၣ်ကဲဒိၣ်လီၤတလီၢ်, ဘၣ်ဆၣ်အိၣ်ဒီးတၢ်ဆါပှဲၤပှဲၤလီၤ. အစ့ကလီၤမၢ်ဒ်လဲၣ်, ဘၣ်တဲအစ့ကလီၤဘၣ်မၤအီၤဒ်လဲၣ်. ဘၣ်ဆၣ်လၢခံသ့ၣ်ညါတၢ်ဆါတခါအံၤ ကသံၣ်သရၣ်ကူစါတဘၣ်ဖဲန့ၣ် အဝဲဒၣ်ပာ်တ့ၢ်တၢ်မၤခဲလၢာ်ခဲဆ့ လဲၤအိၣ်ဝဲဒၣ်လၢ ပှၤသ့ၣ်တဖၣ်လၢတၢ်လိၣ်တအိၣ်ဆၢတအိၣ် လဲၤအိၣ်ဖဲန့ၣ်ဘျီ တၢ်ပျီၢ်ဘၣ်ဖဲ ဟဲက့ၤဘျီတၢ်ဆါမၤစိ, ဒီးအဃိန့ၣ် တနံၤအံၤတၢ်မနုၤလဲၣ်, ပဝဲသ့ၣ်တဖၣ်န့ၣ် တဘျီဘျီန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဃိကစၢ်ခရံာ်တဲဒၣ်လၢ ယ့ၣ်ၡူးကွၢ်တရံးဝဲဒီးစံးဘၣ်အပျဲၢ်အဘီၣ် ပှၤအထူးအတီၤတဖၣ် လၢအအဲၣ်တၢ်ထူးတၢ်တီၤအိၣ်ဝဲဒၣ်သ့ၣ်တဖၣ်အံၤန့ၣ် အလဲၤနုာ်ဆူမူခိၣ်ဘီမုၢ်န့ၣ်ဘၣ်မနုၤလဲၣ်, ကိးန့ၢ်ဒံးတၢ်မနုၤလဲၣ်, ကီၤလၤအူး ဝၣ်ဖျိထးအမဲာ်ခံ မ့ၢ်ဧါ. ကစၢ်ခရံာ်အတၢ်ကတိၤဒိတခါမ့ၢ် နသံမံသ့နသံလီၤ. ဆိကမိၣ်ကွၢ်ထးအမဲာ်ခံ, နဒီမျက်မာတော့ ဘၣ်မနုၤလဲၣ်, ယစံးတခါအံၤသ့ၣ်နီၣ်ဒံး အဖံ လံာ်ကွၢ်ဟဲထိန့ၢ်အဖံတၢ်မဲာ်ခံ, အဝဲထိဝဲတလိၣ် ဝဲပလဲၤထိန့ၢ်အီၤတဘျီ ဒီးဝဲတကွံသးတပျၢၢ်, ပခီလီၤအဖံကထိထးမဲာ်ခံခဲလၢာ်လီၤ. စံးတၢ်မနုၤလဲၣ် အမဲာ်ချံမးတထံၣ်ဒီး စံးစံးဝဲမၤထီထီဒီးနၢ်ပျၢၢ်ထံဒီး မၤထိ, ဆိလီၤန့ၣ် ညီဧါ, တၢ်အဒိတခါအံၤဟဲဒ်န့ၣ်, တၢ်လၢဝ့ၢ်ယရူၤၡလ့ၣ်န့ၣ် တဂၤဘၣ်အိၣ်ဖးဒိၣ်တဘ့ၣ်, ဒ်သိးက့ၤပတဂၤဘၣ်အိၣ်ဖးဒိၣ်တဘ့ၣ်, အကီ 6 နၣ်ရံၣ် 6 နၣ်ရံၣ်ထံန့ၣ်ဘၣ်မနုၤလဲၣ်, ပလဲၤသ့, ဘၣ်ဆၣ် လုံခြုံရေးအရ အကီ 6 နၣ်ရံၣ်မ့ၢ်ဒိးန့ၢ်ဘၣ်မနုၤလဲၣ်, အဝဲသ့ၣ်ပ့းထံၣ်ဝဲလီၤ. အိးထီၣ်က့ၤထဲတၢ်မူဖိတခါလဲၣ်, ပှၤဂုၤပှၤကညီနုၢ်တဂၤလီၤ. ဘၣ်ဆၣ်လၢစိၤဆၢကတီၢ်မဲာ်ညါန့ၣ် ပှၤဟးဒ်လဲၣ်, ပှၤဟးဒီးကလၤအူမး, စီၤဆိကမိၣ်ကွၢ်, တဂၤပာ်တခါန့ၣ် ပှၤကညီဘၣ်ဘၣ်နုာ်ဒၣ်, တဂၤဝဲန့ၣ်ကလၤအူနုာ်သ့ဧါ, ကီကီခဲခဲနုာ်တသ့ဘၣ်, အဃိတဲဒၣ်လဲၣ်, ပှၤထူးပှၤတီၤ လၢအအဲၣ်တၢ်ထူးတၢ်တီၤအါန့ၢ်ဒ်အအဲၣ်ဝဲဒၣ် ယကလုၢ်ကထါန့ၣ် ပထံၣ်ဘၣ်ဝဲဒၣ်လၢ န့ၢ်သါမူခိၣ်တသ့ဘၣ်. အဃိန့ၣ် လၢပှၤကညီအဃိသုကနၣ် ပတုၤလၢမူခိၣ်ကသ့ဧါ. လၢနတၢ်ကူၣ်ဘၣ်ကူၣ်သ့အဃိနတုၤကသ့ဧါ. လၢနတၢ်ထူးတၢ်တီၤအဃိ နတုၤတသ့ဘၣ်. အဃိမ့ၢ်တၢ်တခါလၢ ကစၢ်အကလုၢ်ကထါသိၣ်လိပှၤလီၤတံၢ်လီၤဆဲး. အဃိန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်ဟဲ ဒီးထံၣ်ဒီးစီၤပၤ, ဘၣ်ဆၣ် ထံၣ်ဒီးခရံာ်တမ့ၢ်ဘၣ်. လၢခံတကး အဝဲသ့ၣ်ကလဲၤထံၣ်ဒီးခရံာ်အဂီၢ်န့ၣ် ဖၤရိၤဘၣ်ကိးန့ၢ်အီၤမတၤလဲၣ်. ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်တဲဒၣ် လၢဝံမံၤကၤအပူၤန့ၣ် လံာ်အိၣ်ကွဲးအသးတခါဒ်အံၤဒဲး ခရံာ်န့ၣ်ကအိၣ်ဖျဲၣ်ထီၣ်လၢတၢ်မနုၤလဲၣ်, ဝ့ၢ်, ဘ့ၣ်, သလ့ဃ့ၣ်, လၢဖျဲၣ်, ကီၢ်ယူဒၤအပူၤတတံၢ်ကၢ်, အိၣ်ဒံးလၢအ့ၣ်နၢ်ဘၣ်တခါလီၤတမ့ၢ်. စီၤဖဲန့ၣ် အဝဲသ့ၣ်လဲၤဃုဝဲဒၣ် ဒီးထံၣ်ဝဲဒၣ်လီၤ. အအံၤမ့ၢ်တၢ်မၤလိဖးဒိၣ်တခါလၢ ပှၤမၤဃူဖိသ့ၣ်တဖၣ် သ့ၣ်ညါဝဲဒၣ် ပလဲၤဆူခရံာ်အအိၣ်လၢပတၢ်ကူၣ်ဘၣ်ကူၣ်သ့တသ့ဘၣ်, သ့ဒၣ်လီၤထဲတၢ်မနုၤလဲၣ်, လၢကစၢ်ယွၤအကလုၢ်ကထါအိၣ်ဝဲဒၣ်အသိးန့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤလၢ မဲာ်ညါအမူဖိမိၢ်ဟ့ၣ်တၢ်ကစီၣ်တဘျီ, ကဲဒၣ်သးတခွါတဂၤန့ၣ် အဝဲဒၣ်ဘၣ်ကွဲးအိၣ်ဖျဲၣ်အသးန့ၣ် ပှၤသးမၤန့ၢ်အီၤဒံးကၠၢ်ကၠၢ်နးနး, တၢ်တဂီၤညါအံၤ ဂီၤခီ 7 နၣ်ရံၣ် ဒီးလၢ 7 လါ, ဂီၤခီ 7 နၣ်ရံၣ် 7 လါ, ဖဲန့ၣ် ပကကွဲးအိၣ်ဖျဲၣ်သး ဒီးအဝဲဒၣ်လဲၤ, ဒီးဖိသၣ် ပှၤကကွဲးအိၣ်ဖျဲၣ်လီၤ. ဘၣ်ဆၣ်လၢလီၢ်ခံန့ၣ် တဲဝဲဒၣ်သထ့ဖးဒိၣ်ကံတဂၤ အဝဲဒၣ်လဲၤဟီဃာ်ဝဲဒၣ် အဒဲၣ်မုၣ် လၢအဟဲဖၢတဖျၢၣ်အံၤ မ့ၢ်အိၣ်ဖျဲၣ်ဝဲဒၣ် လၢဆၢကတီၢ်ဒ်လဲၣ်န့ၣ် ကကဲထီၣ်ဒၣ်ပှၤမံၤဟူသၣ်ဖျါ, ပှၤလၢအအိၣ်ဒီးတၢ်မနုၤ ဖိအသရ့ၣ်, ဆို နခးလၢအမ့ၢ်ဒၣ်ပှၤယံာ်သရၣ်ဆံးန့ၢ်အီၤတဂၤန့ၣ် ဒွးန့ၢ်အီၤဒၣ် နကဘၣ်အိၣ်ဖျဲၣ်နလံၤဖိအံၤလၢမ့ၢ်ဒၣ် 7 သီ လၢမ့ၢ်ဒၣ် 7 လါ ဂီၤခီ 7 နၣ်ရံၣ် ဒီးကဘၣ်မ့ၢ် 7 မံးနံး အဝဲဒၣ်လဲၤအါဝဲဒၣ်အဒဲၣ်မုၣ်, ဘၣ်ဆၣ်လၢန့ၣ်ကသံၣ်သရၣ်ဟ့ၣ်ဃာ်ဝဲဒၣ်, ဖဲလီၤန့ၣ် အဝဲဒၣ်န့ၣ် ဂဲၤဆၢထၢၣ်တၢ်ခံဒီးသူၣ်ဒိၣ်သးဖျိးဒီး မ့ၢ်မတၤတဂၤ လၢအဝဲဒၣ်ဟဲကၠီဝဲဒၣ် ယလံၤခွါ လၢယဒွးဃာ်လၢကဟဲအိၣ်ဖျဲၣ်လဲၣ်. ဖဲန့ၣ်န့ၣ် ပထံၣ်ဘၣ်ဒၣ် သူၣ်ဒိၣ်သးဖျိးတၢ်တုၤဖိသၣ်တဂၤန့ၣ်အိၣ်ဖျဲၣ် လဲၤကွၢ်ဝဲဒၣ် မ့ၢ်မတၤတဂၤလဲၣ်. ယလံၤယဒွးယဃာ်ကကနန အဝဲဟဲဟံးန့ၢ်ဒၣ် ယလံၤအလီၢ်. အဃိန့ၣ် ဟီၣ်ခိၣ်သ့ၣ်တဖၣ်အိၣ်ဝဲဒၣ်ဒ်န့ၣ်, မဲာ်ညါယနၢ်ပၢၢ်ဒၣ်ပမၤနီၢ်လၢၢ်ထူ အဝဲဒၣ်ဖဲသးတၢ်ကါဘၣ်သ့ၣ်ညါလၢမၤလၢၢ်ထူ မၤလၢၢ်ထူလီၤ ဘၣ်ဆၣ်တုၤအကဲထီၣ်အစိၤကၠီၤဘျီန့ၣ် အဝဲဒၣ်ပှၤဒွးန့ၢ်အီၤ နဘၣ်ယူၢ်နမံၤလၢအ့ဆါမ့ၢ် ဒီးမံၤဟူမီၢ်န့ၣ် ဖဲန့ၣ်န့ၣ် အဃိန့ၣ် ပထံၣ်ဘၣ် ပှၤတနီၤနီၤန့ၣ် ဒွးဝဲဒၣ်ဒီးနာ်ဝဲဒၣ်. အဃိန့ၣ် တနံၤညါအံၤ မုၢ်နံၤဆူညါလၢနကလဲၤဒီး တနံၤညါအံၤဒ်ပှၤမၤကူသ့ၣ်တဖၣ် အဝဲသ့ၣ်ဒွးဝဲဒၣ် ဘၣ်ဆၣ်လဲၤလၢခရံာ်အိၣ်တတုၤဘၣ်. တၢ်လၢအဆှၢနၤသ့ဒ်မ့ၢ်ဒၣ်တၢ်မနုၤလဲၣ်, ကစၢ်ယွၤအကလုၢ်ကထါလီၤ. ဖဲဖးဝဲဒၣ်ကစၢ်အကလုၢ်ကထါ ဒီးအဝဲသ့ၣ်လဲၤဝဲဒၣ်မၤပထံၣ်ဘၣ်တၢ်မနုၤလဲၣ်, လဲၤထံၣ်ဝဲဒၣ်ဖိသၣ်ယ့ၣ်ၡူးန့ၣ်လီၤ. အအံၤမ့ၢ်တၢ်တခါလၢ ထါညါပမၤလိန့ၢ်တၢ်လၢ ပှၤမၤကူအအိၣ်, တၢ်ဂ့ၢ်ခံခါတခါလၢပထံၣ်ဘၣ်ဖဲန့ၣ် တၢ်လၢပှၤကညီအတၢ်ကူၣ်န့ၣ် မ့ၢ်ဒၣ်လၢအဂီၢ်လီၤ. ပထံၣ်ဘၣ်ဝဲဒၣ်လၢ ဖၤရိၤကိးခူသူၣ်ဝဲဒၣ်မတၤလဲၣ်, ကိးခူသူၣ်ဝဲဒၣ် ပှၤမၤကူသ့ၣ်တဖၣ်လဲၤကွၢ်, သုလဲၤမံဒီးဘၣ်မနုၤလဲၣ်, ယကလဲၤ စိရိၤပထံၣ်တၢ်မနုၤလဲၣ်, အဝဲအတၢ်ဟ့ၣ်ကူၣ်တခါန့ၣ်ကနၣ်တမုာ်ဝဲ, ဘၣ်ဆၣ်လၢမတၤအဂီၢ်လီၤလဲၣ်, အဝဲဒၣ်ပာ်လီၤသးလၢ ကလဲၤဝဲဒၣ် ဒီးအဝဲဒၣ်ကလဲၤမၤသံဝဲဒၣ်န့ၣ်လီၤ. အအံၤကစၢ်ယွၤသ့ၣ်ညါပှၤမၤကူဖိဒ်တသ့ၣ်ညါ ဒွးဝဲဒၣ်ဆၣ်အိၣ်လါအိၣ်ဖီအိၣ်ဘၣ် ဒွးစီၤပၤသးဘၣ်, ဒွးဝဲန့ၢ်ဧါ, တန့ၢ်ဘၣ်စီၤပၤတၢ်ကူၣ်အံၤ စီၤပၤကဟ့ၣ်ဆိစီၤပၤကဟ့ၣ်လီၤ, လဲၤစီၤတၢ်ကူၣ်ထံဖိတၢ်ဖိ ပမ့ၢ်တဲလၢပဆိးက့န့ၣ်ဒၣ်မလဲၣ် လဲၤစီၤအံၤလံာ်တၢ်ပျဲသ့ၣ်တဖၣ်ခဲလၢာ်, ဒ်သိးမၤကပလဲၤလၢ အန့ၣ်မးမဲာ်န့ၣ် ကွ့ၢ်တကွ့ၢ်န့ၣ်န့ၣ် နလဲၤတဲပှၤမံၤတဖျၢၣ်လီၤ သုးဖိတစံးနၤနီတဂၤ အစံးပံးပသံအီၤ, တၢ်မူကီလီၤသးမံၤဖျၢၣ်န့ၣ် တၢ်ဆါ, နမ့ၢ်ထံၣ်သုတက့ၢ်, လိၣ်လၢတၢ်ဘၣ် ဝံၤလီၤ, အီ ဟုတ်လား ဝံၤလီၤ, တဲဃာ်ဝဲဝံၤလၢာ်, အီ ယဆိကမိၣ် စီၤပၤမၢပဟဲန့ၣ်လီၤ. အအံၤနထံၣ်ဧါ စီၤပၤဟ့ၣ်လီၤပှၤကး အိၣ်သုးဖိလၢ်ဒီး ယဆိကမိၣ် ကယိၤသ့ၣ်ပ့အီၤဒီဒူၣ်, အဃိန့ၣ် စီၤပၤအဝဲဒၣ်ဟ့ၣ်လီၤတၢ်ကူၣ်တၢ်ဆးအိၣ်န့ၣ်လီၤ. တၢ်ဟ့ၣ်ကူၣ်လၢပှၤကညီဟ့ၣ်ကူၣ်န့ၣ် အိၣ်ဒၣ်လၢအဂီၢ်အါလီၤ. မၤကတနံၤ ဖဲပဘါယွၤလၢမုၢ်တနံၤတၢ်ဘါန့ၣ် သဝီသးပှၢ် အဝဲဒၣ်တဲဒၣ်မၤဂ့ၤလဲၤမၤ ပှၤကဟဲဟ့ၣ်မၤစၢၤတၢ်တဖု လၢဟဲလၢတၢ်ခၢၣ်သး တၢ်လီၢ်လၢတၢ်ထီ ခီပညီတမ့ၢ်လၢဖံဘၣ် လၢဟဲလၢတၢ်တပၤ အဘျီယမၤ ယတဲအီၤခဲခဲလၢ ခဲမုၢ်ဆ့ၣ်လီၤသ့လီၤ ဘၣ်ဆၣ်အိၣ်တဒီးပှၤဒုးတၢ်ဘါယွၤအဆၢ လၢန့ၣ်ပှၤဟဲဒီဒူၣ် ဟဲဟ့ၣ်မၤစၢၤတၢ် အလီၢ်ပစိကရၢၢ်န့ၣ်က့ ပှၤအိၣ်ဒံးနွံဒူၣ်လီၤန့ၣ် စီၤပၤအမံၤသ့ၣ်တဖၣ် တဲတၢ် ဟဲတဲယၤမ့ၢ်နာ်က့ ယတဲပဝဲဖိဆံးပတဖီၣ်ပာ်ဆၣ် အဘျီအဝဲန့ၣ်က့ တမၤတံာ်တာ်လၢယၤကစၢ် တဲဒၣ် အအံၤနတၢ်အိၣ်ထံန့ၣ် ဒွးပူၤ ဒွးပူၤနံၤစ့ၢ်ကီး ယဲဒ်တကနၣ်လဲၣ်ဆိ လၢခံဘျီန့ၣ် ပှၤထံၣ်ထီၣ်ဝဲဒၣ် ပှၤဝဲဒၣ်အတၢ်န့ၣ် ပှၤထံၣ်ထီၣ်ဝဲဒၣ် ခဲလၢာ်ခဲဆ့ ဘျီတဲဒၣ် ပာ်တ့ၢ်နံၤသးဃိးဂၤစၢ် ဆိဒီး ယဆိကမိၣ် တၢ်အံၤပှၤဘၣ်ကီဘၣ်ခဲလံ ဒီးပဝဲသ့ၣ်တဖၣ် ပဆိကမိၣ်တမုာ်ဘၣ်မး ဒီးယဆိကမိၣ်အီၤ အဝဲဒၣ် ပှၤဟ့ၣ်လီၤတဂၤတဂၤတဂၤဝံၤဘျီန့ၣ် ယဆိကမိၣ်အဝဲဒၣ်တမ့ၢ်ကဲလၢၤ ဘၣ်ဆၣ် ပှၤတဖုန့ၣ်က့ၤအဝဲဟဲ ဟဲက့ၤဃ့ဝဲဃိးဂၤစၢ် ယဆိကမိၣ်ယသးတမုာ်ဘၣ်. အဃိန့ၣ်တနံၤအံၤ ပထံၣ်တၢ်မနုၤလဲၣ်, တၢ်လၢ ဟီၣ်ခိၣ်တၢ်ဟ့ၣ်ကူၣ်န့ၣ် အိၣ်ဒၣ်အါတက့ၢ်အတၢ်အဲၣ်လီၤသးလီၤ. အဃိန့ၣ် ဘၣ်ပာ်သူၣ်ပာ်သး ဖဲပှၤမၤကူသ့ၣ်တဖၣ် ဒ်အဝဲသ့ၣ်သ့ၣ်ညါဝဲကကနးနး, ပထံၣ်ဘၣ်ဝဲဒၣ် အအံၤဖဲဖျါဝဲဒၣ်ကကနးနးလၢပထံၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢ တဲဝဲဒၣ်အခံန့ၣ် တၢ်ဆါဟံၣ်အိၣ်ထီၣ်အသီတဖျၢၣ်, ပမ့ၢ်တသ့ၣ်ညါကတဲသု အမတၤအတၢ်ဆါဟံၣ်လဲၣ်န့ၣ်, တဲဒၣ်ပှၤကိးဂၤဒဲးကဘၣ်လဲၤထီၣ်လီၤ. ဒီးယပူၤစ့ၢ်ကီးစါလံ ပှၤကိးဂၤဒဲးကဘၣ်လဲၤထီၣ်မ့ၢ်မတၤဘၣ် ယၤပာ်တပာ်, လၢခံယၤနာ်က့ယဘၣ်ထီၣ်, တၢ်ဆါဟံၣ်တဖျၢၣ်န့ၣ်တဲဒၣ်မနုၤလဲၣ်, ပှၤဖျးဝဲဒၣ် Facebook ဟံၣ်, တၢ်ဆါဟံၣ်တဖျၢၣ်န့ၣ်ဘၣ်လဲၤထီၣ်စ့ၢ်ကီးလီၤ. ဘၣ်မနုၤလဲၣ် ဆိၣ်ဂ့ၤခဲအံၤန့ၣ် ပှၤဖျးဝဲဒၣ်ကသံၣ်န့ၣ် တၢ်ဆါဟံၣ်အိၣ်အံၤဒဲး, ဝဲဒၣ်ပှၤဖျးဝဲဒၣ် ပှၤအိၣ်ခဲလၢာ်လံ. အခဲအံၤတၢ်ဆါဟံၣ်ပလီၢ်အသီတဖျၢၣ်န့ၣ် ပှၤခဲလၢာ်ကဘၣ်လဲၤထီၣ်လီၤ. ဒီးပှၤတဖုန့ၣ် ဒီးပှၤပာ်ဖှိၣ်အိၣ်အါကံ, ဒီးပှၤ decoration သ့ၣ်တဖၣ်, ဒီးအဝဲသ့ၣ်လဲၤ တၢ်လၢအခဲအံၤန့ၣ်မ့ၢ် အဃိသတးဖိသၣ်တနီၤနီၤမံန့ၣ် အစုဖိဟူဒံးအိၣ် ပကွၢ်လၢ Facebook ဖီခိၣ်န့ၣ်, အစုဖိမံသးမံအစုဟူဒံး ကမ့ၢ်ကွၢ်, ဘၣ်မနုၤလဲၣ်ဆိ ပမၤတဂၤ, အဝဲဂီၤခီလဲၤတခွဲညၣ်, ဂီၤခီလဲၤတခွဲညၣ်, အဘျီတခွဲညၣ်တဲမုၢ်ဆါခီတကး မုၢ်နၤကူယီၢ်ယူၢ်ဒီးတခွဲ, လၢတၢ်မံမီၢ်ပူၤ ယီၢ်ယူၢ်ဒီးတခွဲအိၣ်, ဆိုတော့ ပထံၣ်ဘၣ်တၢ်မနုၤလဲၣ်, တဲဝဲဒၣ် အဝဲသ့ၣ်လဲၤလဲၤလဲၤတၢ်လၢပှၤ Facebook ဆွဲတဆွဲန့ၣ် နသ့ၣ်ညါအီၤသ့, အဝဲသ့ၣ်မ့ၢ်ထံၣ်တၢ်တခါကဒိ selfie လီၤ. အန့ၣ်န့ၣ်သ့ၣ်ညါလီၤသး နဆွဲ Facebook လံ, အန့ၣ်ဒ်ပဆွဲလံအသ့ၣ်နီၤ. အဘျီတဲဒၣ် အဝဲမ့ၢ်သးဒိတၢ်ဂီၤန့ၣ် ပှၤဟ့ၣ်အီၤ တၢ်ပှၤဖျးဝဲဒၣ် တၢ်န့ၣ် Facebook ပှၤဖျးဝဲဒၣ် phone န့ၣ်, အဃိန့ၣ်တဲဒၣ်ပှၤဟ့ၣ်လီၤမၤတဘ့ၣ်, အဝဲက့ၤကွၢ်လီၤသး အိ က့ၤကွၢ်လီၤ ယဟဲဖျးဝဲဒၣ် ယဟဲဖျးဝဲဒၣ် phone ဝဲ, အဘျီက့ၤကွၢ်လီၤထံၣ်လီၤလၢအဂီၢ်လီၤ. အဘျီန့ၣ် အဝဲမ့ၢ်ထံၣ်ဝဲဒၣ်တၢ်ဃံတၢ်လၤတခါ မ့ၢ်ကွၢ်လီၤဒၣ်ဆၣ်ဖီဒိၣ် မ့ၢ်ထံၣ်တၢ်ဃံတၢ်လၤ ပှၤဒုးကွၢ်က့ၤလၢ နကကွၢ်ဝဲဒၣ်တၢ်တခါအံၤဒီး နကဒိတၢ်ဂီၤစ့ၢ်န့ၣ် လဲၤကွၢ်ကစၢ်ယွၤစုတၢ်ဘၣ်တ့ဖိဆၣ်ဖိဖီ ဒီးတကးဒံးဘၣ် မုၢ်နၤခီမ့မ့ၢ်တၢ်မ့ၢ်သီၣ် ကျံ ကျံတၢ်ဆါထီၣ်လံ, အဲၣ်ဒိးကဒိတၢ်, ပှၤဆှၢန့ၢ်ပှၤသကိး ကတိၤသကိးတၢ် ပှၤဟ့ၣ်တၢ်ဆၢကတီၢ် 1 နၣ်ရံၣ်, ဒီးကတိၤသကိးတဲ 4 လါလီၤဒီး အဝဲသ့ၣ်အတၢ်ဆါတခါန့ၣ်တဲာ်လီၤ. လၢခံအဝဲဒၣ်ဘၣ်မနုၤလဲၣ်, မ့ၢ်တကွၢ်ဝဲဒၣ် Facebook အိၣ်ဝဲဒၣ်သ့လီၤ. ယဆိကမိၣ်တၢ်ဆါဟံၣ်တဖျၢၣ်န့ၣ် ယကဘၣ်လဲၤထီၣ်အဆိကတၢၢ်, ယကဘၣ်လဲၤထီၣ်အဆိကတၢၢ်. ဒီးအခဲ Russia န့ၣ် တဲဝဲဒၣ် ပှၤ Russia ဖိသ့ၣ်တဖၣ်န့ၣ် generation ကၢ်လီၤဒိၣ်မး အဃိပဒိၣ်န့ၣ် ထံၣ်ဝဲဒၣ်ဒ်လဲၣ်န့ၣ်တဲ, ပထံပကီၢ်န့ၣ် အိၣ်ထဲပှၤသူ social media လီၤ. အဃိန့ၣ် တဲဒၣ်မနုၤလဲၣ်, အခဲန့ၣ် အဝဲသ့ၣ်ဟ့ၣ်ကူၣ်လီၤအသး, ပကဖျးကွံာ်မ့ၣ်အူလၢအနၣ် 10, ဒီး line connection တဖၣ်ခဲ မ့မ့ၢ်နီၢ်ဒီမါဝၤတဖၣ်ဘၣ်မနုၤလဲၣ်, တအိၣ်သကိးလၢပူၤ, ဟံၣ်ဖိဃီဖိသ့ၣ်တဖၣ်တအိၣ်သကိးလၢအဃိ ပကဖျးကွံာ်မ့ၣ်အူ, ပကီၢ်ပယီၤန့ၣ် သ့ၣ်ညါတၢ်ဂ့ၢ်ခါန့ၣ် ဖျးဝဲမ့ၣ်အူဆိဆိလီၤ. အဃိန့ၣ် မ့မ့ၢ်လၢခံ Australia ကဘၣ် ဟီၣ်ခိၣ်ချၢဒီတဘ့ၣ် စၣ်ပၠးဒ် Australia, ပှၤသးစၢ် 18 နံၣ်ဆူအဖျၢၣ်န့ၣ်တၢ်မနုၤလဲၣ်, တဒုးသူဝဲ social media နီတဂၤလၢၤဘၣ်. အဃိတနံၤညါအံၤပဝဲသ့ၣ်တဖၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အဃိ, တနံၤညါအံၤ ပဘၣ်မၤလိက့ၤတၢ်အါထီၣ်, နကမ့ၢ်ပှၤဖျဲးထဲလဲၣ်ထဲလဲၣ် ဒ်ပှၤမၤကူဖိ နကွၢ်ဆၣ်အိၣ်ဖီကသ့မဆါထဲလဲၣ်, ဒီးနကမ့ၢ်မဆါစီၤပၤ နကမၤန့ၢ်မဆါအတၢ်ဟ့ၣ်ကူၣ်, တနံၤညါအံၤတၢ်လၢကလၢထီၣ်ပှဲၤထီၣ်ထဲသိး ကစၢ်ယွၤအကလုၢ်ဒ်တဘၣ်နီတခါဘၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲန့ၣ် အဝဲသ့ၣ်တဖၣ် နၢ်ပၢၢ်ဝဲဒၣ် စီၤပၤအတၢ်ဟ့ၣ်ကူၣ်န့ၣ် လၢခံကတၢၢ်တခါ ပထံၣ်ဘၣ်လၢတၢ်မနုၤလဲၣ်, ကဲ 12 မုၢ်ကတဲလဲၣ်, 12 န့ၣ်လဲၣ်, ဒီးတၢ်သိၣ်အီၤလၢ တၢ်မံမီၢ်အပူၤ, ဒ်သိး မၢ်ကူး 2:12 န့ၣ်တဲမ့ၢ်, ဒ်သိးအသုတက့ၤကဒါက့ၤဆူ စီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူ အထံအကီၢ် လၢကျဲအဂၤတဘိလီၤ. အဃိပထံၣ်ဘၣ်ဝဲဒၣ် ကစၢ်ယွၤသိၣ်အီၤဝံၤလံန့ၣ်, ပှၤမၢ်ကူးဖိသ့ၣ်တဖၣ် မုၢ်ကဒီးဟဲဒီးတၢ်ဝံတၢ်ယိး လၢကဟဲမၤဘူၣ်စီၤပၤ, ဘၣ်ဆၣ်ဖဲအဝဲသ့ၣ်လဲၤမၤဘူၣ်စီၤပၤဝံၤဒီး, တၢ်လၢအဃၢ တၢ်လၢတိာ်ပာ်စီၤပၤအဂီၢ်သ့ၣ်တဖၣ်ဝံၤခဲလၢာ်ဒီး အဝဲသ့ၣ်တဖၣ် က့ၤဝဲဒၣ်န့ၣ် သုထံၣ်ခးထီၣ်က့ၤခီၣ်ဒ်လဲၣ်. ဒ်စီၤပၤမၢလီၤအသိးဧါ, ကွၢ်က့ၤစးဒီးက့ၤဧါ, က့ၤဝဲဒၣ်ဒ်လဲၣ်. ဒ်ယွၤသိၣ်အီၤလၢတၢ်မံမီၢ်အသိးလီၤ. အဃိန့ၣ် ပှၤမၢ်ကူးဖိသ့ၣ်တဖၣ် ပမၤလိန့ၣ် တၢ်လဲၤပာ်တ့ၢ်ဝဲဒၣ် အတၢ်ထူးတၢ်တီၤလၢမတၤခီၣ်ထံးလဲၣ်, မတၤအအိၣ်လဲၣ်, ကစၢ်ခရံာ်အအိၣ်တမ့ၢ်, ဒီးအဝဲသ့ၣ်တက့ၤထီၣ်ဧါ. ဒ်န့ၣ်အသိး စီၤပၤမၢလီၤတၢ်ကတိၤသ့ၣ်တဖၣ် သ့ၣ်ညါတၢ်တခါအံၤဘၣ်မနုၤလဲၣ်, တၢ်ကူၣ်တဂ့ၤဘၣ်, ဒီးအဝဲသ့ၣ်တဖၣ် က့ၤကနၣ်က့ၤမတၤအတၢ်ကတိၤလဲၣ်, ကစၢ်အကလုၢ်လၢအတၢ်သိၣ်လိအီၤန့ၣ်လီၤ. အဃိန့ၣ် တနံၤညါအံၤ နပာ်လီၤ တၢ်လၢနဟဲစိာ်သ့ၣ်တဖၣ်လၢကစၢ်ယွၤအအိၣ်ခဲလၢာ် ဒ်ပှၤမၢ်ကူးဖိသ့ၣ်တဖၣ်, တဘၣ်က့ၤလၢၤလၢနတၢ်ကူၣ်ဘၣ်ကူၣ်သ့တဂ့ၤ, တဘၣ်က့ၤလၢၤလၢနတၢ်ကူၣ်တၢ်ဆးတဂ့ၤ, တနံၤညါက့ၤဒ်ယွၤအကလုၢ်ကထါမၢလီၤနၤ ဒ်ပှၤမၢ်ကူးဖိသ့ၣ်တဖၣ်အတၢ်က့ၤဝဲဒၣ်. အဃိပထံၣ်ဘၣ်ပှၤထံၣ်ဒီးကစၢ်ခရံာ်ဖဲ တၢ်ဆီတလဲမၤသးခဲလၢာ် ပှၤမၢ်ကူးဖိသ့ၣ်တဖၣ်ဟဲတဘိ က့ၤတဘိ. အဃိတနံၤညါအံၤ ပှၤလၢအထံၣ်ဒီးခရံာ်, ပကွၢ်ဒ်သိးလံာ်မၤတၢ်အဆၢဖးဒိၣ် 9 န့ၣ်, စီၤပၤစီၤစီလူး, အဝဲဒၣ်မ့ၢ်ပှၤတဂၤလၢ ဟံးဝဲဒၣ် ပဒိၣ်တၢ်ပျဲကကနးနးလၢကလဲၤမၤကီမၤခဲဝဲဒၣ် ပှၤခရံာ်ဖိသ့ၣ်တဖၣ်လၢအဆံးလီၤသးခရံာ်ဖိသ့ၣ်တဖၣ် ဟံးဝဲဒၣ်စီၤပၤခိၣ်နၢ်တၢ်ပျဲကနး ဘၣ်ဆၣ်ဖဲလဲၤလၢကျဲန့ၣ်, စီၤစီလူး အဝဲဒၣ်အသးဆူၣ်ဝဲဒၣ်လၢကျဲလၢတလိၤအဃိန့ၣ်, ပထံၣ်ဘၣ်ဖဲမၤတၢ်အဆၢဖးဒိၣ် 9 အဆၢဖိ 3 ဒီးတုၤလၢ 6 န့ၣ် ပဖးစၢ်ကွၢ်, တဲဝဲဒၣ်ဒ်လဲၣ်, လံာ်မၤတၢ်အဆၢဖးဒိၣ် 9 အဆၢဖိ 3 ဒီး 6 တဲဒၣ်လဲၣ်, ဒီးလဲၤတၢ်ဖၢမုၢ်, ဒီးဘူၣ်ထီၣ်ဒီးတၢ်မ့ၢ်စ့ၣ် ဘူးလံ, တၢ်ကပီၤလၢမူခိၣ်ကပီၤထီၣ်, တၢ်ကပီၤဒ်သိးပှၤမၢ်ကူးလီၤ. ပှၤတရံးအီၤသတူၢ်ကလာ်လီၤ. ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးနၢ်ဟူတၢ်အကလုၢ်သီၣ်ဒီးစံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထုးဘၣ်နီၢ်ခိၣ်ဆူန့ၣ် ကီမးလီၤ. ဒီးအဝဲဒၣ်ကနိးကစုာ်, ဒီးကမၢကမၣ်, ဒီးစံးဝဲဒၣ်, ကစၢ်ဧၢ, ယဘၣ်မၤဒ်လဲၣ်. ဒီးကစၢ်စံးဘၣ်အီၤ, ဂဲၤဆၢထၢၣ်, ဒီးလဲၤနုာ်ဆူဝ့ၢ်ပူၤ, ဒီးနဘၣ်မၤမနုၤမနုၤန့ၣ် တၢ်ကစံးဘၣ်နၤလီၤ. စးထီၣ်ဖဲန့ၣ် အဝဲတဟံးလၢပဒိၣ်တၢ်ကွဲးလၢၤ, တဟံးလၢစ့ၢ်ကီးတၢ်ကူၣ်ဘၣ်ကူၣ်သ့လၢၤ, အဝဲစးထီၣ်ဖဲန့ၣ်လဲၤတၢ်ဒ် ယွၤအကလုၢ်ကထါ နဲၣ်အီၤဒီးပထံၣ်ဘၣ်လၢ စီၤစီလူး ကဲထီၣ်က့ၤဝဲဒၣ် စီၤပီလူးလၢအတၢ်အိၣ်မူပူၤန့ၣ်လီၤ. အဃိတနံၤအံၤ နဟဲလၢတၢ်မၤလိကစၢ်အကလုၢ်ကထါ, နဟဲနၢ်ဟူ ပဟဲနၢ်ဟူကစၢ်ယွၤကတိၤတၢ် ခီဖျိလၢ ပှၤမၢ်ကူးဖိသ့ၣ်တဖၣ် ဟဲဝဲဒၣ်လၢတၢ်ကူၣ်ဘၣ်ကူၣ်သ့, ဟဲဝဲဒၣ်လၢတၢ်ထူးတၢ်တီၤ, ဘၣ်ဆၣ်တုၤအက့ၤမး တၢ်ကူၣ်ဘၣ်ကူၣ်သ့ဒီးအဝဲသ့ၣ်တက့ၤဝဲလၢၤ, တၢ်ထူးတၢ်တီၤဒီးတက့ၤစိာ်ဝဲလၢၤ, တၢ်လၢအဝဲသ့ၣ်က့ၤအိၣ်တၢ်တခါလီၤ. ဒ်ယွၤအကလုၢ်နဲၣ်အီၤအသိးဘၣ်မနုၤလဲၣ်, အဝဲသ့ၣ်က့ၤဝဲဒၣ်န့ၣ်လီၤ. အဃိန့ၣ် စီၤစီလူးစ့ၢ်ကီးဖဲအကလဲၤမၤသံတၢ် ဆံးထီၣ်ဒၣ်အကြီးအကျယ်လီၤ. ဘၣ်ဆၣ်ဖဲကစၢ်ယွၤတဲ နထုးဘၣ်နီၢ်ခိၣ်ဆူကီမးလီၤ. စးထီၣ်ဖဲန့ၣ် ယဘၣ်မၤဒ်လဲၣ်, ကစၢ်ယွၤတဲဒၣ် နကဘၣ်မၤဒ်လဲၣ်ဒ်လဲၣ်န့ၣ် ယကနဲၣ်နၤ, ဒီးအဝဲဒၣ်လဲၤတၢ်ဒ်ယွၤအကလုၢ်ကထါဒီး စီၤစီလူးကဲထီၣ်က့ၤ စီၤပီလူးလၢတနံၤညါအံၤ ပဘၣ်မၤလိက့ၤတၢ်အါမးလၢအတၢ်သိၣ်ပှၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပ ပကအီၣ်ဒီးသကိး လံာ်စီဆှံလၢအမ့ၢ်လံာ်ယိၤဟၣ် အဆၢဖးဒိၣ် 20, ယိၤဟၣ်အဆၢဖးဒိၣ် 20, ပမ့ၢ်ကွၢ်ဒၣ်လံာ်ယိၤဟၣ်အဆၢဖးဒိၣ် 20 န့ၣ် တၢ်မနုၤအဂ့ၢ်ဖိလၢပထံၣ်ဘၣ်အီၤလဲၣ် ပကကွၢ်သကိး. ကဲ စးဖးဝဲဒၣ် ဖဲ 26 ဒီးတုၤလၢ 31 ဒီးပကမၤကတၢၢ်လီၤ. တဲဝဲဒၣ်ဒ်လဲၣ်. ဒီးဃိာ်နံၤအလီၢ်ခံန့ၣ် အပျဲၢ်အဘီၣ်အိၣ်ကဒီးလၢဟံၣ်ပူၤ, ဒီးစီၤသိၤမါအိၣ်ဒီးအီၤလီၤ. တြဲၤကးတံာ်ဃာ်အသး, ဒီးယ့ၣ်ၡူးဟဲဆၢထၢၣ်လၢအကျါ, ဒီးစံးဝဲ, တၢ်မုာ်တၢ်ဖိ, မ်အအိၣ်ဒီးသုတက့ၢ်. တုၤန့ၣ်တစုစံးဘၣ်စီၤသိၤမါ, ယူာ်ထီၣ်နစုနၢဖဲအံၤဒီး ကွၢ်ယစုလၢ်, ဒီးယူာ်ထီၣ်နစုဒီး ဘုၣ်ကွၢ်ယကပၤအပူၤလီၤတက့ၢ်. ဒီးနသးသုတဒ့ဒီတဂ့ၤ, မ့မ့ၢ်နာ်တၢ်တက့ၢ်. ဒီးစီၤသိၤမါစံးဆၢတၢ်ဒီးစံးဘၣ်အီၤ, ကစၢ်ဒီးယယွၤန့ၣ်လီၤ. ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်န့ၣ်, ပှၤလၢတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မၤသးဒ်န့ၣ်ဒီး တၢ်လီၤလးအဂုၤအဂၤလၢအတကွဲးဘၣ်အသးလၢလံာ်အံၤဘၣ်န့ၣ်, ယ့ၣ်ၡူးမၤစ့ၢ်ကီးဝဲအါမံၤ လၢအပျဲၢ်အဘီၣ်အမဲာ်ညါလီၤ. ဘၣ်ဆၣ်ဒီးဒ်သိးနသုကနာ်လၢယ့ၣ်ၡူးမ့ၢ်ခရံာ် ယွၤအဖိခွါ, ဒီးသုနာ်တၢ်သတးဒီး, ဒ်သိးသုကန့ၢ်ဘၣ်တၢ်မူလၢအမံၤဒီးတၢ်အံၤတဖၣ် ဘၣ်ကွဲးအသးလီၤ. ဟီၣ်ခိၣ်တဘ့ၣ်အချၢန့ၣ် ပှၤသံဂၢၢ်ဆၢထၢၣ်မးတအိၣ်န့ၣ် စီၤသိၤမါတနာ်န့ၣ်တဆါမး, မ့မ့ၢ်နၤနာ်က့, တမ့ၢ်နကနာ်ဘၣ်. စီၤပှၤက့ၤတဲဝဲဒၣ်, တၢ်ယမ့ၢ်တထံၣ်ဘၣ်, ဒီးယမ့ၢ်တပျၢၢ်ဘၣ်န့ၣ်, ယတူၢ်လိာ်တသ့ဘၣ်. ဆိဒီးမ့မ့ၢ်လီၤပဝဲဒၣ် အိၣ်စီၤသိၤမါတဂၤလီၤဒုး ပတရေးစဲး, ဘၣ်ဆၣ်ကစၢ်ယွၤန့ၣ် အရေးစိုက်ပှၤခဲလၢာ်. အပျဲၢ်အဘီၣ်သ့ၣ်တဖၣ်အိၣ်ဖှိၣ်က့ၤန့ၣ် မတၤဟဲလဲၣ်, မတၤဟဲလီၣ်ဖျါထီၣ်သးလဲၣ်. ကစၢ်ယ့ၣ်ၡူးခရံာ်ဟဲလီၣ်ဖျါထီၣ်သးဘျီ ကိးမတၤမံၤလၢအဆိလဲၣ်. တၢ်လၢသိၤမါအခီပညီန့ၣ် ပသ့ၣ်ညါ, တၢ်သးဒ့ဒီ, တၢ်ကဒံကဒါ. အဃိန့ၣ်တနံၤအံၤ တမ့ၢ်ကိးစီၤသိၤမါ ပကိးမတၤလဲၣ်. နၤဒီးယၤလၢဘၣ်မလဲၣ်, ပှၤအသးဒ့ဒီ, ပှၤကဒံကဒါသ့ၣ်တဖၣ်. အဃိန့ၣ်တနံၤအံၤ ပကပျီပကိးပမံၤကိးဂၤဒဲး, နီၢ်သိၤမါ, အပိာ်ခွါစီၤသိၤမါ, ဘၣ်မနုၤအဃိလဲၣ်. တၢ်ကဘီယူၤဟဲဒီးသးကညီၤ, တၢ်လၢပှၤကညီတုၤနသးကညီၤလီၤပျံၤနၤဧၢ, နီၢ်မါကပက့ၤဝဲဒၣ်လၢ ပလဲၤလၢပထံတဂၤဟဲက့ၤဖးန့ၣ်, ဒီးပှၤဟဲတ့ၢ်လီၤဃာ်ဝဲဒၣ် တၢ်မၤတယုၢ်ဒ်န့ၣ် Monday မုၢ်သၢနံၤ, ဝဲပလဲၤဝဲဒၣ်မုၢ်လွံၢ်နံၤန့ၣ်, ဝဲပလဲၤဝဲဒၣ်ဘျီ, ပလဲၤဝဲဒၣ်ဘျီ, တၢ်ဝဲပျၢ်ဝဲဟီၣ်ခိၣ်လီၤစၢၤ ပတုာ်ဃီပ့ၤ, အလဲၤအိၣ် 21 ပ့ၤ, ဆၣ်ဖိကီၢ်ဖိသ့နွံဒု, ပှၤတဂၤတသ့ၣ်ညါနီတမံၤသံ. အဘျီန့ၣ်လဲၤတုၤခီက့ၤဘျီဃီန့ၣ် ပှၤခိၣ်ဝဲဒၣ်တဲတဘၣ်အိၣ်ပှ့ၤ တဘၣ်အိၣ်ပှ့ၤတဂ့ၤ အိၣ်ပြါအိၣ်ပြါ, ဖဲန့ၣ်တဂၤနသးကညီၤဒီးတစဲးစဲးလံကွၢ် တၢ်လီၤလီၤလးလးသဲသ့အီၤအိၣ်တၢ်ပူၤဖးဒိၣ်တပူၤန့ၣ်, အဘျီန့ၣ် ပှၤလၢအဟဲနီၣ်ယၤ motorcycle တဲ ဒ့ခွါ, အကိၣ်, နမ့ၢ်ဟးန့ၣ်ကွၢ်လၢတၢ်ဖီခိၣ်တစဲးတစဲးနီၤ, လီၤယဲဒီး cycle အဝဲကွၢ်ကျဲယဲကွၢ်တၢ်ဖီခိၣ်, ဒၢတၢ်နပျံၤတၢ်ဟဲကွၢ် ကွၢ်ဒီးလၢတၢ်ဖီခိၣ်ထံသံထိၣ်လၢဝါလွံၢ်ဘ့ၣ်, ဒီးထိၣ်လၢဝါဒၣ်အိၣ်လၢမူခိၣ်ဒီး နကွၢ်ဒီးအိၣ်ဂၢၢ်ဘျီဒၣ် ယတဲလၢန့ၣ်လွံၢ်ဘ့ၣ်လွံၢ်ဘ့ၣ် တဲမ့ၢ်အဝဲကွၢ်လီၤပာ်ဒံး cycle အိၣ်လၢတၢ်ကပၤ, ကွၢ်ကွၢ်ကွၢ်ကနၤထိၣ်လၢဝါဒ်သိး အံၤတၢ်ဂၤဒ့ခွါအံၤတမ့ၢ်ဟဲထိၣ်ဟဲထိၣ်အီၤ ထိၣ်မ့ၢ်ထိၣ်လဲၣ်, အလၢတၢ်ဂၤနလၤဘူၣ်ဟးအီၤ, အဃိန့ၣ် တနံၤညါအံၤမၤတဂ့ၤ, လိၤလိၤထိၣ်လၢဝါကဲထီၣ်ကဘီယူၤစီဒီး, စီန့ၣ်ကိးညါဒ်အဒံးဆ့ဟူထီၣ်မံဆဲးမၤဝဲဒ်ယံာ်ဘၣ် ပတဘ့ၣ်ပကလဲၤနီတဂၤလဲၣ်, စီန့ၣ် ယထံၣ်လၢတၢ်သးဒ့ဒီအဃိန့ၣ် တမ့ၢ်ထဲစီၤသိၤမါကစၢ်ယွၤကိးလၢစီၤအခ့သိၤမါအိၣ်ဒံး, သိၤမါမ့ၢ်ဒၣ်စီၤသိၤမါအံၤ, စီၤသိၤမါနၤ, သးဒ့ဒီ, ကစၢ်ခရံာ်န့ၣ်လၢယမၤနၢၤတၢ်ခဲလၢာ်လံ, ယတနာ် ယမ့ၢ်တဖီၣ်ဘၣ်စု, အဃိကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ် သုကနၣ်ဂဲၤဆၢထၢၣ်သမူထီၣ်က့ၤအက့ၢ်အဂီၤလၢလၢပှဲၤပှဲၤဧါ, တလၢပှဲၤ, ဂဲၤဆၢထၢၣ်ဒီးအစုပူၤလီၤဘၣ်မလဲၣ်, ဘၣ်ပာ်တ့ၢ်ဝဲဒံး, နကဂဲၤဆၢထၢၣ်သမူထီၣ်ဒီးဘၣ်မလဲၣ်, နဘၣ်ပာ်တ့ၢ်ဒံး, ပှၤတဂီၤအံၤတနာ်ဝဲ, ဒီးအကဘၣ်နာ်က့ဘၣ်မလဲၣ်, ကစၢ်ယွၤအဲၣ်ပှၤအဃိဘၣ်ပာ်တ့ၢ်ဝဲဒၣ်, တၢ်ကစၢ်ယွၤတၢ်မၤတၢ်ခဲလၢာ်သ့ ဘၣ်ဆၣ်မ့မ့ၢ်လၢပဂီၢ်န့ၣ် ဘၣ်ပာ်တ့ၢ်ဝဲဒၣ်အမၤယိၤတခါ ဘၣ်ထဲတၢ်မလဲၣ်, ပှၤတဝဲ ဖဲစီၤသိၤမါဂဲၤဆၢထၢၣ်ဘျီတဲမလဲၣ်, ယကစၢ် ဒီးယယွၤလီၤ. နသးတဲကွၢ် အခဲအံၤကစၢ်ယွၤ, ယကစၢ်ဒီးယယွၤလီၤ. နဲနတဲထီၣ်ဘးလံဧါ. ဖဲန့ၣ်ကစၢ်ခရံာ်တဲအီၤဒ်လဲၣ်, နဲနထံၣ်ယၤဒီး နနာ်ဝဲ ပကထံၣ်ယၤသုကနာ်က့, ကစၢ်ခရံာ်တဲလၢမတၤအဂီၢ်လဲၣ်. ပဂီၢ် ပဂီၢ်, သုမ့ၢ်သ့ၣ်ညါထံန့ၣ်ဘၣ်လံ. ယၤသုမ့ၢ်ထံၣ်ကဘီယူၤသုတဃ့ၢ်လီၤ. တၢ်မနုၤလဲၣ်, ပှၤလၢအတထံၣ်ယၤဒီး နာ်ဝဲတဖၣ်န့ၣ် တဲကမၤန့ၢ်တၢ်မနုၤလဲၣ်, မၤဆိၣ်ဂ့ၤဝဲလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပတထံၣ်ဘၣ်ကစၢ်ခရံာ်ဟဲအိၣ်ဖျဲၣ် ပတထံၣ်ဘၣ်. ဒီးတနံၤညါအံၤ ပဝဲပကထံၣ်ဘၣ်လၢတၢ်မနုၤလဲၣ်, အတၢ်ဟဲက့ၤဟီ. အဃိန့ၣ် ပကအိၣ်ကတဲာ်ကတီၤပသး တဲပှၤလၢအတထံၣ်ဒီးနာ်ဝဲတဖၣ်န့ၣ်ဘၣ်မနုၤလဲၣ်. သိၣ်မါလၢမဲာ်ညါတဂၤဒ်န့ၣ် အဝဲဒၣ်တထံၣ်ဘၣ်. သိၣ်မါအခံတလးဒ်ကထံၣ်ဘၣ်တၢ်မနုၤလဲၣ်, တၢ်ဆိၣ်ဂ့ၤ. အဃိန့ၣ် လံာ်စီဆှံမၤလီၤတံၢ်ကဲဒ်လဲၣ်, တၢ်လီၤလးလၢကစၢ်ခရံာ်မၤအိၣ်ဒံးပီဒံး, ပှၤမ့ၢ်ကွၢ်န့ၣ်ဘၣ်မနုၤလဲၣ်, လံာ်စီဆှံတသရီလၢၤ ဘၣ်ဆၣ်ဒ်သိးကကဲထီၣ်တၢ်အုၣ်သးတခါလၢယ့ၣ်ၡူးခရံာ်မ့ၢ်ပှၤလၢဟဲဒီး အုၣ်က့ၤခီၣ်က့ၤနၤဒီးမ့ၢ်ယွၤအဖိခွါ ဒ်သိးသုနာ်တၢ်ကသ့အဂီၢ်န့ၣ် လံာ်စီဆှံတခါအံၤဘၣ်တၢ်ကွဲးဝဲဒၣ် လၢမ့ၢ်ဒၣ် မ့ၢ်တၢ်မူလၢအဝဲဒၣ်အပူၤအံၤသ့န့ၣ် လံာ်စီဆှံတခါအံၤကွဲးသးအံၤသ့သ့ လၢပဝဲလၢဟဲထံၣ်ဒီးခရံာ်သ့ၣ်တဖၣ်ဒီး တဟါညါကဟးထီၣ်ဒ်ကစၢ်အကလုၢ်ကထါအသိးန့ၣ်လီၤ. အဃိန့ၣ် တဟါညါအံၤ ယနာ် လၢပကပာ်တ့ၢ်ဝဲဒၣ်ပတၢ်ဘၣ်ယိၣ်ဘၣ်ဘီ ပတၢ်ကီတၢ်ခဲ တၢ်ဝံတၢ်ယိးသ့ၣ်တဖၣ် လၢပလဲၤတ့ၢ်တၢ်ဒ်ပှၤမၤကူသ့ၣ်တဖၣ် ပကက့ၤဝဲဒၣ်ဆူ ကစၢ်ယွၤ နဲၣ်ပှၤကျဲ ဒီးတနံၤအံၤပကမ့ၢ်ပှၤသ့ၣ်တဖၣ်လၢသးခုဘၣ် ဒ်ပှၤမၤကူလၢလံာ်စီဆှံကွဲးအီၤဒီး ပဝဲသ့ၣ်တဖၣ် ပကမ့ၢ်ဒၣ်ခ့ခါ ပှၤမၤကူသ့ၣ်တဖၣ် လၢအလဲၤတၢ် ဒီးဟးထီၣ်ဒ်ကစၢ်ကလုၢ်ကထါနဲၣ်အီၤကိးဂၤဒဲးန့ၣ် မ့ၢ်တဟါညါအံၤ ပမၤလိသကိးဒၣ်ပှၤမၤကူသ့ၣ်တဖၣ်အဂ့ၢ်န့ၣ်လီၤ. မ့ၢ်တၢ်လၢခရံာ်အိၣ်ဖျဲၣ် အတၢ်ဘၣ်ထွဲအသးအကျါတခါ ပှၤမၤကူလၢဟ့ၣ်ပှၤတၢ်မၤလိလီၤ. မ်ကစၢ်ဆိၣ်ဂ့ၤပဝဲကိးဂၤဒဲး လၢလံာ်စီဆှံလၢပမၤလိအီၤဒီးပကအိၣ်မူထွဲ ဒီးတဟါညါပကဟးထီၣ်က့ၤဒ်ပှၤမၤကူသ့ၣ်တဖၣ်ကိးဂၤဒဲးလၢတၢ်နာ်ကစၢ်ကလုၢ်ကထါကိးဂၤဒဲးတက့ၢ်. တၢ်ဘျုးလီၤ. စံးဘျုးဘၣ်က့ၤ သရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ အဝဲဒၣ်သိၣ်လိပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်အိၣ်ဖျါဝဲဒၣ်လၢလံာ်စီဆှံအပူၤလီၤတံၢ်လီၤဆဲး, ဒီးမၤလိယုာ်ပှၤ ဒီးပကယနာ်လၢ ကကဲထီၣ်သးတၢ်ဂံၢ်တၢ်ဘါလၢပဂီၢ် ဒီးပကအိၣ်မူပိာ်ထွဲ ဒိးန့ၢ်ဖံးဃာ်စ့ၢ်ကီးအီၤန့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါအီၤ ခဲမုၢ်ဆ့ၣ် ဂီၤခီ 5 နၣ်ရံၣ်န့ၣ် ပှၤလၢကပၢၤလီၢ်ဆ့ၣ်နီၤ မ့ၢ်ဒၣ်ပသရၣ်မုၣ်ဟဲဆၢ, ဒီးပှၤလၢကဟ့ၣ်ပှၤ ဘၣ်ဃးဒီးကညီနံၣ်ထီၣ်သီ တၢ်ကစီၣ်လၢမ့ၢ်ဒၣ်ကညီဖိကဘၣ်အိၣ်ဃူအိၣ်ဖိးက့ၤ ဒ်သိးကဒိးန့ၢ်က့ၤဝဲဒၣ်တၢ်န့ၢ်သါလၢယွၤအဂီၢ်န့ၣ် မ့ၢ်ဒၣ်ပတံၤသရၣ်ဒံၣ်ထူ မုၢ်ဂၤတနံၤစ့ၢ်ကီး အဝဲဟ့ၣ်ဝဲဒၣ်ဘၣ်ကညီတၢ်လီၤစၢၤလီၤသွဲ မ့မ့ၢ်တၢ်သးဝံၣ်ဒုး ကွဲးဒၣ် ပဝဲသူၣ်စၢ်သးဘီၣ်သ့ၣ်တဖၣ်တယုၢ် ဒီးဘၣ်သ့ၣ်မိၢ်ပၢ်သ့ၣ်တဖၣ်ကအိၣ်တယုၢ် ကွၢ်လၢကအိၣ်မစါ တၢ်စံးထီၣ်ပတြၢၤကစၢ်လၢနံၣ်ထီၣ်သီ ဂီၤခီ 5 နၣ်ရံၣ် ပကဘါယွၤဖဲဒီး ဘၣ်သ့ၣ်သ့ၣ်ကမ့ၢ် 5 နၣ်ရံၣ်တခီ မုၢ်တချုးဝါဖိလၢမုၢ်တချုးဟဲထီၣ်န့ၣ် ပဝဲသ့ၣ်တဖၣ်ပကလဲၤဟ့ၣ်သကိး တၢ်ယူးယီၣ်နီၣ်တယၢ်လၢတၢ်ချၢ ဒီးအန့ၣ်ဒ်သရၣ်ဟ့ၣ်သးကတီၤခရံာ်မဲက့ၤန့ၢ်ပှၤ မ့ၢ်ဝံၤဒီးပကဟဲက့ၤနုာ် ဒီးဘါက့ၤယွၤ ဒီးပအိၣ်ဝဲဒၣ်ဒီး Christmas လၢ နံၣ်ထီၣ်သီ အတၢ်ရ့လိာ်မုာ်လိာ်သးလၢတၢ်ကပီၤ ဒီးတၢ်တိာ်သ့ၣ်တဖၣ် လၢပကမၤသ့ၣ်နီၣ်ထီၣ်က့ၤဝဲပမ့ၢ်ညီတကလုာ် လၢကစၢ်ယွၤဒ်လဲၣ်ခီဖျိကဒီးပှၤအသီတနံၣ်လံ. အဃိန့ၣ်မ့ၢ်တၢ်ဘိးဘၣ်သ့ၣ်ညါ ပကွဲမုာ်ပှၤကိးဂၤဒဲး လၢဟဲသ့သ့ၣ်တဖၣ် ပကဟဲကူသကိးကညီအကံ ဒီးမ့ၢ်သ့ဒ်ခဲမုၢ်ဆ့ၣ် ပကတိၤတၢ်ကညီအကလုၢ်လီၤ. တသ့ဖဲသ့မး အဃိပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးတနံၤ မ့ၢ်ကညီနံၣ်ထီၣ်သီ အဃိန့ၣ် ပဝဲသ့ၣ်တဖၣ် ပကဟဲ ဒီးပှၤလၢအဟဲတချုး ဒီးလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢ line ဖီခိၣ်သ့ၣ်တဖၣ်စ့ၢ်ကီး မ့ၢ်ဟဲလၢတၢ်ဆိၣ်ဂ့ၤ line မ့ၢ်တထီၣ်တဲာ်မး လၢအဘျီနတစ့ၢ်ကီးဘၣ်. နာ်က့ပကဘါထုကဖၣ်ဆိ ပရၤလီၤစ့ၢ်ကီး လၢ Facebook live stream, YouTube ဒီး Zoom meeting သ့ၣ်တဖၣ်န့ၣ်လီၤ. မ့ၢ်ပတၢ်ကွဲမုာ် ဒီးမ့ၢ်စ့ၢ်ကီးပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. တဟါညါအံၤပှၤလၢကပှၤအါထုကဖၣ် သ့ၣ်ညါပဝဲၢ်မုၣ်သရၣ်မုၣ်ဆၣ်လါမုၣ်ကဘါထုကဖၣ်ဝဲလီၤ. ဒီးတၢ်ထုကဖၣ်အဂ့ၢ် ဒ်သိးမုၢ်ကပသရၣ်ဒိၣ်ပာ်ဖျါဝံၤ ဒီးတၢ်ထုကဖၣ်အဂ့ၢ်ဂၤတခါ လၢပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် တဟါညါအံၤလီၤလီၤဆီဆီ ပကသ့ၣ်နီၣ်ဘၣ်ဝဲဒၣ် ပဒီပုၢ်ဝဲၢ်ခွါသမူထူတဲဝဲဒၣ်မုၢ်က အပှၤတဂၤ အဝဲအိၣ်လၢပှၢ်လၢ်ကျါလၢမဲပၢ်လၢဖဲန့ၣ်နီၤ, အပှၤတဂၤန့ၣ် သ့ၣ်ဖီၣ်ဘၣ်အခီၣ်, အဃိသတးန့ၣ် ခဲအံၤဟဲက့ၤထီၣ်တၢ်ဆါဟံၣ်လၢမဲပၢ်ဖဲန့ၣ်ဧါသ့နီၤ, ကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်က့ၤအီၤန့ၣ်တက့ၢ်နီၤ. ဒီးအဂၤန့ၣ် ပဖိခွါအထူဖိ တဟါညါအံၤအဝဲဘၣ်ဒိကွၢ်အသး, အဃိသတးန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအထူဖိအဂီၢ်, ဒီးအဂၤတဂၤန့ၣ် ဖိမုၣ်အဲၣ်သယုၢ်မူဝါ လၢအမ့ၢ်အဲရဝါပူၤဒ့မုၣ်ဖိ အဝဲဒၣ်အိၣ်လၢတၢ်ဆါဟံၣ် သွံလိာ်တိကွံ သ့ၣ်နီၣ်ဘါထုကဖၣ်လၢအဂီၢ်, ဒီးအဂၤတဂၤန့ၣ် ပညါအ့ဘ့န့စၢ်, အ့ဘ့န့စၢ်အမိၢ်မ့ၢ်နီၤ, အ့ဘ့န့စၢ်အမိၢ် အဝဲလဲၤဒိးပၠးသးလၢန့ၣ်ပၠံၤဒီး ဒီးမၤတိလၢၡိအီၤတဟါညါအံၤမ့ၢ်နီၤ, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢအဝဲဒၣ်အဂီၢ်န့ၣ်တက့ၢ်နီၤ. ဒီးတၢ်ထုကဖၣ်အဂ့ၢ် ဒ်သးမုၣ်စီဆှံထီၣ်ဘးပသရၣ်မုၣ် ကဘါထုကဖၣ်အဒိၣ်ကတၢၢ်ခဲမုၢ်ဆ့ၣ်ပတၢ်ရဲၣ်တၢ်ကျဲၤမ့ၢ်နီၤ, တၢ်ခဲလၢာ်ကလဲၤအသးလၢအဂ့ၢ်ဝီ ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးတမ့ၢ်ထဲပတၢ်လီၢ်တတီၤဘၣ်, ယဆိကမိၣ်ခဲမုၢ်ဆ့ၣ်ပကမၤဝဲဒၣ် တၢ်လီၢ်အါပူၤအါတီၤလီၤ. အဃိသတးန့ၣ်ဒီး ပကဘါထုကဖၣ်ဆၢဂ့ၤဆၢဝါလိာ်ပသး, ပပူၤဖျဲးဒီးတၢ်အၢတၢ်သီ တၢ်တြီမၤတံာ်တာ်, ဒ်သိးပသရၣ်ဒိၣ်တဲမုၢ်ကၢၢ် ကဘီယူၤ ပကပူၤဖျဲးဒီးကဘီယူၤသ့ၣ်တဖၣ်, မ့ၢ်တဲကဘီယူၤဒီးမဟါ လၢအပူၤကွံာ်ပှဲၤသီလဲၣ် လၢအပူၤကွံာ်တနွံ, ကဘီယူၤတခါန့ၣ် ဟဲအိၣ်တီၢ်ဘၣ်ယၤလၢယဟံၣ်ဖီခိၣ်ဧါသ့ၣ်နီၤ, ဝံတၢ်တခီန့ၣ် သီၣ်သရၣ်ရၢဆိကမိၣ်သး, ယဘီဝံတဲကစၢ်ယွၤယိာ်ဖဲအံၤနီၤ, ဒ်န့ၣ်စ့ၢ်မ့ၢ်နီၤ, ပဘၣ်အိၣ်လၢတၢ်ဘၣ်ယိၣ်ပသးဒ့ဒီထီဘိလီၤ. ဘၣ်ဆၣ်ကစၢ်ယွၤန့ၣ် တလဲၤသဒၣ်ပှၤနီတသီနီတဘျီဘၣ်နီၤ, ကစၢ်ယွၤကွၢ်ပှၤထီဘိလီၤနီၤ. ပဘါထုကဖၣ်ဆိပာ်လၢခဲမုၢ်ဆ့ၣ်တၢ်ရဲၣ်တၢ်ကျဲၤလၢတၢ်လီၢ်ကိးပူၤဒဲး, ဒီးဒ်သးမုၣ်စီဆှံထီၣ်ဘးပသရၣ်မုၣ်န့ၣ် ကဘါထုကဖၣ်ဝဲဒၣ်န့ၣ်လီၤ. ပစံးဘျုးကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, ဒီးပစံးဘျုးယွၤပှၤမုၣ်ကိးဂၤဒဲးလၢတၢ်လီၢ်ဖဲအံၤမ့ၢ်ဂ့ၤ လၢကလံၤကျါ လၢထံဂၤကီၢ်ဂၤခဲလၢာ်ခဲဆ့လၢဘူၣ်သကိးဘါသကိးတၢ်ဒီးပှၤ လၢမုၢ်တဟါညါအံၤ, ဒီးယနာ်သပှၢ်ကတၢၢ်လၢပကမၤန့ၢ်ဘၣ်သးအတၢ်ဘူၣ်တၢ်ဘါသပှၢ်ကတၢၢ်န့ၣ်လီၤ. စံးဘျုးဘၣ်က့ၤပဝဲလၢမၤသကိးတၢ်တဟါညါအံၤကိးဂၤဒဲး, လၢတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး စံးဘျုးဘၣ်ပှၤကိးဂၤဒဲး ပခိၣ်ပနၢ်ကိးဂၤဒဲး, စံးဘျုးဘၣ်ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါန့ၣ်လီၤ. ကဲပကလဲၤလၢတၢ်ထုကဖၣ်, ပသးဝံၣ်တၢ်ထုကဖၣ်တဆၢ, မ့ၢ်ဝံၤဒီးပဝဲၢ်မုၣ်သရၣ်မုၣ်စီၤလါကဘါထုကဖၣ် ဝံၤဒီးဆီၣ်ထွဲလၢဒိကနၣ်စၢ်အီၤ, မ့ၢ်ဝံၤန့ၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယၤမ့ၢ်ယၤ မၤဖျါ ကယဲၢ်ယသး လီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပၢၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့လၢ တၢ်ထုကဖၣ်အဆၢကတီၢ် ဘါထုကဖၣ်လၢတၢ်သးတဖျၢၣ်ဃီအပူၤ, ပပၢ်စီဆှံသးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်တက့ၢ်. ပစံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢဟ့ၣ်ကဒီးပှၤတၢ်ခွဲးတၢ်ယာ် တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, လၢပကနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးမၤလိဘၣ်အီၤဒ်သိးအံၤအဃိဒီးတၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါ လၢခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ဒုးနၢ်ပၢၢ်ပှၤ ဒုးသ့ၣ်ညါပှၤ တမံၤဘၣ်တမံၤဒီး ပနာ်သပှၢ်ကတၢၢ်ဆၢဂ့ၤလၢပဝဲလၢအနၢ်ဟူတၢ်ကိးဂၤဒဲး ပကဒိးန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါ, ပကဒိးန့ၢ်ဘၣ်စ့ၢ်ကီး တၢ်သူၣ်မံသးမုာ် တၢ်သူၣ်ခုသးခု, ဒီးလၢပသးသမူတၢ်လဲၤပူၤန့ၣ်န့ၣ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒုးအိၣ်ဝဲဒၣ်အါမံၤအါကလုာ်, တၢ်မၤပျံၤမၤဖုးပှၤသ့ၣ်တဖၣ်အိၣ်ဝဲဒၣ်အါမံၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်ဒီး ပပျံၤတၢ်သ့ ပဘၣ်ယိၣ်တၢ်သ့ကိးဂၤဒဲးလီၤ. ပိာ်မုၣ်မုၣ်ပိာ်ခွါခွါ, ဘၣ်ဆၣ်သနာ်က့ဒီး ပသ့ၣ်ညါဆၢဂ့ၤလၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်လၢလၢပှဲၤပှဲၤ လၢပကစၢ်သးဘိယ့ၣ်ၡူးခရံာ်မ့ၢ်ပှၤလၢ မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤ, ဒီးဒုးနဲၣ်တ့ၢ်လံအစုလၢ်ခီၣ်လၢ်အကပၤအသိးန့ၣ်ဒီး ပဝဲလၢအစူၢ်က့ၤနာ်က့ၤကစၢ်သးဘိယွၤကိးဂၤဒဲးစ့ၢ်ကီး ပကအိၣ်ဒီးတၢ်နာ်လၢလၢပှဲၤပှဲၤတက့ၢ်. ပကစၢ်ခရံာ်ဟဲလၢအခီၣ်ထံးတဘျီ ဟဲဒ်ဖိသၣ်အသိး, ဒီးခဲအံၤဒ်န့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢပကစၢ်ခရံာ်နီၢ်ကစၢ်ဒၣ်ဝဲ ကဟဲဒ်အက့ၤထီၣ်ဝဲဒၣ်အသိး, အဃိန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပသုတသးဒ့ဒီလၢတၢ်နာ်တဂ့ၤ, ပကအိၣ်ဂၢၢ်ဆိးကျၢၤ, ပကတီဒီးကစၢ်သးဘိယွၤ လၢပသးသမူတၢ်လဲၤပူၤ တၢ်ကွၢ်ဆၢၣ်မဲာ်မ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပကမ့ၢ်ပှၤသ့ၣ်တဖၣ်လၢစံးဒ်စီၤသိမးစံး, ယကစၢ်ဒီးယယွၤလီၤမးလဲၣ်, ဒီးအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ကသ့ဝဲအဂီၢ်မၤအါထီၣ်က့ၤပသးပါရမံတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံ သူၣ်ကဆှီသးကဆှီ, ဒ်သိးပကကဒီးဒီးနတၢ်ဆိၣ်ဂ့ၤန့ၣ်တက့ၢ်. ဒုးမူက့ၤနကလုၢ်ကထါလၢပဝဲကိးဂၤဒဲးအပူၤ, လၢပကမူဒီး စိာ်မူစိာ်ဂဲၤလၢပသးသမူတၢ်လဲၤပူၤ, ဒီးပကအိၣ်ဒီးတၢ်နာ်လၢလၢပှဲၤပှဲၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ်ပသရၣ်ဒိၣ်, ဒီးကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ဒ်ခိၣ်နၢ်တဂၤအသိး, လုၢ်အီၣ်လုၢ်အီပဝဲသိဖိသ့ၣ်တဖၣ် မ့ၢ်တၢ်လၢအလၢဝဲပှဲၤဝဲလီၤ. အဃိဒီးပဝဲလၢမ့ၢ်ကစၢ်ဖိမုၣ်ခွါပျဲၢ်ဘီၣ်သ့ၣ်တဖၣ်ဒ်န့ၣ်န့ၣ်ဒီး မ့ၢ်ပဟံးန့ၢ်အီၣ်နီၢ်သးအတၢ်အီၣ်တၢ်အီအံၤန့ၣ် ဝံၣ်ကစီဒီဧါ ဘဲကစီဒီဧါ ဒ်အိၣ်ဝဲဒၣ်လၢပတၢ်ဟံးန့ၢ်အီၣ် နီၢ်သးအတၢ်အီၣ်အဖီခိၣ်လီၤ. အဃိဒီးဆိၣ်ဂ့ၤက့ၤပတၢ်အိၣ်ဖှိၣ်တဖုအံၤလၢတၢ်မၤသကိးတၢ်, တၢ်အိၣ်ဖှိၣ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, ပကမူဒီးမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ပကမ့ၢ်တၢ်အိၣ်ဖှိၣ်တဖုလၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သးအဂီၢ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီး ပအိၣ်ဒီးပပှၤကွၢ်သိဒ်အမ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လုၢ်အီၣ်လုၢ်အီပှၤလၢယွၤကလုၢ်ကထါန့ၣ်ဒီး မ့ၢ်တၢ်လၢအလၢဝဲပှဲၤဝဲလီၤ. အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိးန့ၣ်ဒီး ပကမူသကိးလဲၤသကိးတၢ်ဆူညါ လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, ဒီးတၢ်သန့ၤသးလၢကစၢ်သးဘိယွၤ ဒီးအးလီၤသကိးပမုၢ်နံၤမုၢ်သီလၢကစၢ်သးဘိယွၤအစုပူၤ, ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်နၢ်ဟူ တၢ်ထံၣ်ဘၣ် တၢ်အိၣ်ဝးတရံးပှၤ တၢ်သီၣ်တၢ်သဲအကလုာ်ကလုာ်ဘၣ်ဆၣ်သနာ်က့ဒီး ပသုတသးဒ့ဒီတဂ့ၤ, ပကကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးမုၢ်လၢ်လၢကစၢ်သးဘိယွၤ, ဒီးအးလီၤသးလၢကစၢ်စုပူၤ ဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢကစၢ်ယွၤအဂံၢ်ဘါ, ဖဲကစၢ်ယွၤပာ်မူဒံးပှၤအမုၢ်နံၤမုၢ်သီန့ၣ်ဒီး ပကမ့ၢ်ကစၢ်ဖိမုၣ်ခွါတဖၣ်လၢလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢ တၢ်စူၢ်တၢ်နာ်အဂၢၢ်အကျၢၤကသ့ဝဲအဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်ခိၣ်နၢ်တဂၤလၢ ဟ့ၣ်လီၤတ့ၢ်လံအသး မၤလၤကပီၤတ့ၢ်လံကစၢ်သးဘိယွၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤက့ၤအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ, ဒီးသူဘၣ်ဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤ လၢပတၢ်အိၣ်ဖှိၣ် ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒ်န့ၣ်အသိးတၢ်အိၣ်ဖှိၣ်အိၣ်ဂုၤဂၤ ဒ်အလီၢ်အိၣ်ဝဲဒၣ်အသိးဒီးကီၢ်မ့ၢ်ဂ့ၤ ဆူခဝ့ၡၢၣ် ဆူထံဂၤကီၢ်ဂၤဒၣ်လဲာ် ပပှၤကလုာ်ပပှၤကညီ မိၢ်ပၢ်ခိၣ်နၢ် ပှၤလၢ လိၣ်ဘၣ်ဝဲဒၣ် သးအတၢ်ဂံၢ်တၢ်ဘါ သးအတၢ်အီၣ်တၢ်အီခီဖျိယွၤကလုၢ်ကထါ တဘျီဘၣ်တဘျီဒ်အဝဲဘၣ်ဟ့ၣ်ခီဟ့ၣ်နီၤသးအသိး, ကစၢ်ယွၤကဆိၣ်ဂ့ၤအီၤ ဒုးကူၣ်ဘၣ်ဖးသ့စ့ၢ်ကီးအီၤ ဖှူအီၤလၢကစၢ်သးမုၢ်စီဆှံ, ဒီးကစၢ်သးဘိယွၤအလၤကပီၤကဖျါထီၣ်ဝဲခီဖျိလၢ ပသရၣ်ဒိၣ်အတၢ်အိၣ်မူသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးလၢတၢ်မၤသကိးတၢ်အပူၤ, ဒ်ခိၣ်နၢ်တဂၤအသိး, ဒ်မိၢ်တဂၤအသိး, ပသ့ၣ်ညါစ့ၢ်ကီးလၢဘၣ်ဟ့ၣ်လီၤအသး လၢ ဖိမုၣ်ဖိခွါသ့ၣ်တဖၣ်, ဒီးဟံၣ်ဖိဃီဖိတဖၣ်အဂီၢ်, ဒီးလၢနဘီနမုၢ်တၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အသတးဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါဒီးဟ့ၣ်ဘၣ်စ့ၢ်ကီး ပသရၣ်မုၣ်နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤတက့ၢ်. ခဲအံၤခီဖျိလၢဖိခွါတၢ်ထုကဖၣ်အမူန့ၣ်န့ၣ်ဒီး ဘၣ်လဲၤဒုးနဲၣ်အသး ဘၣ်လဲၤဒိးပၠးအသးအဃိန့ၣ်ဒီး တဟါညါအံၤ 6 နၣ်ရံၣ်အဆၢကတီၢ်န့ၣ် ကဘၣ်တၢ်မၤကွၢ်အီၤ အဃိဒီးပနာ်လၢတၢ်ဆူးတၢ်ဆါလၢဖိခွါတဂၤအံၤတူၢ်ဘၣ် လဲၤခီဖျိကွၢ်ဆၢၣ်မဲာ်ဝဲဒ်န့ၣ်န့ၣ်ဒီး တဲဝဲတသ့ကီးဘၣ်. အဃိန့ၣ်ကဘၣ်တၢ်မၤကွၢ်အီၤအဃိဒီး ပဃ့ကညးလၢတၢ်အဆၢလၢကဟးထီၣ်န့ၣ်ဒီး ကမ့ၢ်တၢ်လၢအဂ့ၤ, ဒီးကသံၣ်သရၣ်သ့ၣ်တဖၣ်ကထံၣ်န့ၢ်က့ၤဝဲဒၣ်တၢ်ဆူးတၢ်ဆါ လၢအမၤတံာ်တာ်အီၤအဆၢသ့ၣ်တဖၣ်, ဒီးကသံၣ်ကသီလၢဘၣ်တၢ်စူးကါလၢအဂီၢ်ခီဖျိလၢကစၢ်သးဘိယွၤအတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး တၢ်ဟ့ၣ်ဝဲဒၣ်ကသံၣ်ဖီၣ်သ့ၣ်တဖၣ် သုတကမူၤသုတကမၣ်တဂ့ၤအဂီၢ်, ကစၢ်သးဘိယွၤကဆိၣ်ဂ့ၤက့ၤ ပကသံၣ်သရၣ်သ့ၣ်တဖၣ် လၢတၢ်ဟ့ၣ်ဝဲဒၣ်ကသံၣ်ဖီၣ်ကသီဖီၣ်လၢဖိခွါတဂၤအံၤအဂီၢ်န့ၣ်ဒီး ကမ့ၢ်ဒၣ်ဝဲ တၢ်လၢဘၣ်ဘျိးဘၣ်ဒါ ဘၣ်လီၢ်ဘၣ်စးဒီးအတၢ်ဆူးတၢ်ဆါတက့ၢ်. ဖိခွါတဂၤအံၤဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတမံၤအံၤန့ၣ်န့ၣ်ဒီး မ့ၢ်တၢ်သိၣ်ကစၢ်ယွၤသိၣ်လိပဝဲ ဖိမုၣ်ဖိခွါဟံၣ်ဖိဃီဖိသ့ၣ်တဖၣ်ဒ်လဲၣ်ဒ်ပနၢ်တပၢၢ်ဘၣ်အဃိဒီး ကစၢ်ယွၤဧၢ, ပဃ့ကညးနၤသပှၢ်ပှၢ် လၢနကဆိၣ်ဂ့ၤက့ၤဖိခွါတၢ်ထုကဖၣ်အမူ လၢအဝဲကထူၣ်ဖျဲးထီၣ်က့ၤ လၢနီၢ်ခိတၢ်ဆူးတၢ်ဆါသ့ၣ်တဖၣ်ဒီးအိၣ်ဆူၣ်အိၣ်ချ့ တုၤလၢအဝဲဒိၣ်ထီၣ်န့ၣ်ဒီး ကကဲထီၣ်စ့ၢ်ကီးအပှၤအုၣ်သးအဂ့ၤကတၢၢ် လၢသးသမူတၢ်လဲၤပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် မိၢ်ပၢ်ဖံဖုသ့ၣ်တဖၣ် လၢမှံတံၢ်ပှၢ်တီၢ်အဆၢကတီၢ်လီၤ. ပမိၢ်သရၣ်မုၣ်လၢလၢၢ်ဒိၣ်လီၤ. မ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ အဲၣ်အတၢ်အိၣ်ဖှိၣ်အဃိဒီး အိၣ်သကိးဆိးသကိးဝဲ မူသကိးလဲၤသကိးတၢ် မဲာ်ချံနီၢ်ခိဂံၢ်ဘါ မ့ၢ်တလၢပှဲၤဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါလၢကစၢ်ယွၤဆိၣ်ဂ့ၤဒံးအီၤ ဒီးအဝဲဟ့ၣ်လီၤဘၣ်တ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ ဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါ လၢတၢ်မၤသကိးတၢ်ဒီးဖိလံၤသ့ၣ်တဖၣ် ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးဒီးတၢ်မူထီၣ်ဂဲၤထီၣ်စ့ၢ်ကီး ကမၤအသးဆူညါကသ့န့ၣ် ဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒီးပတၢ်အိၣ်ဖှိၣ်သရၣ်လၢမၤသကိးတၢ် ဖိလံၤကိးဂၤဒဲးစ့ၢ်ကီးန့ၣ်တက့ၢ်. ဖံဖုခံဂၤလီၤ. ပသ့ၣ်ညါစ့ၢ်ကီးလၢမှံတံၢ်ပှၢ်တီၢ်အဆၢကတီၢ်န့ၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်. ပသ့ၣ်ညါလၢအဖံဒီးကစၢ်ဒၣ်ဝဲ မ့ၢ်ပှၤလၢအိၣ်ဒီးတၢ်သ့တၢ်လၢ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဟ့ၣ်ခီဟ့ၣ်နီၤဆူဖိလံၤသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်မူသကိးလဲၤသကိးတ့ၢ်လံဝဲလၢမှံတံၢ်ပှၢ်တီၢ်အဆၢကတီၢ်န့ၣ်ဒီး ဖံဖုခံဂၤလၢကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ် အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤဃုာ်ဒီး ဖိမုၣ်ဖိခွါဖိလံၤလၢဘၣ်ထွဲဒီးကိးဂၤဒဲးကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်လီၤ. ပနၢ်ဟူဘၣ်လၢပပုၢ်ဒ့ခွါတမူထူ အပှၤမၤတၢ်ဖိတဂၤန့ၣ်န့ၣ်ဒီး ခီဖျိလၢသ့ၣ်ဖှီၣ်ဝဲဒၣ်အခီၣ် အဃိန့ၣ်န့ၣ်ဒီးဘၣ်ဟဲက့ၤလီၤဒီးကူစါအသးလၢမၤပာ်တၢ်ဆါဟံၣ် အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤ ကသံၣ်ကသီလၢဘၣ်တၢ်စူးကါလၢအဂီၢ်ထူၣ်ဖျးဃံကွဲခဲလၢာ်ကဘၣ်လီၤဘၣ်စးက့ၤဝဲ ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ဖိခွါတဂၤလၢဘၣ်ဒိဘၣ်ထံး အံၤန့ၣ်ဒီး ခီဖျိလၢယွၤတၢ်ဆိၣ်ဂ့ၤအဃိန့ၣ်ဒီး ဒိးကူစါယါဘျါတ့ၢ်လံအသးအဃိန့ၣ်ဒီး ကဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါ ဒီးကဘျိးက့ၤဘျါက့ၤဝဲ ဒီးကဖံးဘၣ်မၤဘၣ်က့ၤတၢ်ကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ် ပှၤလၢဖံးတၢ်မၤတၢ်လၢသ့ၣ်ခိၣ်ပှၢ်လၢ်ကျါသ့ၣ်တဖၣ်လီၤ. တလီၢ်လီၢ်တလီၢ်လီၢ်န့ၣ် ပနၢ်ဟူဘၣ်လၢဘၣ်ဒိဘၣ်ထံးသ့ၣ်တီၢ် ဒီးဒ်န့ၣ်အသိး ကဆီ မၤဘၣ်ဒိဘၣ်ထံးအီၤ ဒ်န့ၣ်အသိးန့ၣ် ပနၢ်ဟူဘၣ်လၢကဆီစ့ၢ်ကီးန့ၣ်ဒီး အိၣ်ဒီးတၢ်ဆူးတၢ်ဆါ ဘၣ်ဒိဘၣ်ထံး ဘၣ်သံဘၣ်ပှၢ်အိၣ်ဝဲလီၤ. အဃိဒီးပှၤလၢဖံးတၢ်မၤတၢ်လၢသ့ၣ်ခိၣ်ပှၢ်လၢ်ကျါသ့ၣ်တဖၣ်စ့ၢ်ကီး ကစၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးသ့ၣ်တဖၣ် ကမ့ၢ်ပှၤလၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢတၢ်အိၣ်မူအပူၤ တနီၤဒ်န့ၣ်န့ၣ် မ့ၢ်ပှၤလၢတူၢ်လိာ်စူၢ်က့ၤနာ်က့ၤကစၢ်ဒီးအပျဲၢ်အဘီၣ်လီၤ. တနီၤဒ်န့ၣ် မ့ၢ်ဒၣ်ပှၤမုၢ်လုၢ်ပၢ်လၢ်ဒီးတၢ်စူၢ်တၢ်နာ်အဂုၤအဂၤလီၤ. ဘၣ်ဆၣ်ဘါထုကဖၣ်ဆၢဂ့ၤဆၢဝါက့ၤလၢအဝဲသ့ၣ်တဖၣ် လၢတၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး ကစၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ် ကလဲၤခီဖျိဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ် ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ကသ့ဝဲအဂီၢ် ပလိၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်အဲၣ်သယုၢ်မူဝါလီၤ. အဝဲစ့ၢ်ကီးန့ၣ် ပနၢ်ဟူဘၣ်လၢ ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဝဲဒၣ် သွေးလွန်တုပ်ကွေး တၢ်ဆါ အဃိန့ၣ်ဒီး ပဃ့ကညးလၢကစၢ် ခဲအံၤအိၣ်လၢတၢ်ဆါဟံၣ်ဆါဒၢးလီၤ. အဃိဒီးကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဂီၢ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးစံၣ်လီၤဘၣ်က့ၤတၢ်ဆါဟံၣ်လၢအဆိအချ့ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ် အ့ဘ့န့စၢ်အမိၢ်လီၤ. အဝဲစ့ၢ်ကီးန့ၣ် လဲၤဒုးန့ၢ်အသး လၢတၢ်ဆါဟံၣ်လၢနံၣ်ပံာ်ထီၣ်တကပၤလီၤ. အဃိန့ၣ် ပဃ့ကညးလၢကစၢ်ကတဲာ်ကတီၤက့ၤ နှလုံးသွေးကြောကျဉ် ဒီးဒ်န့ၣ်အသိး သွေးတိုး တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ် လၢဘၣ်တၢ်လဲၤဒုးနဲၣ်အီၤ လၢတၢ်ဆါဟံၣ်အဃိဒီး လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကဒုးနဲၣ်ဘၣ်အသး ဒီးကစၢ်ကတဲာ်ကတီၤဒုးထံၣ်န့ၢ်က့ၤအီၤ ကသံၣ်ဖီၣ်ကသီဖီၣ် သ့ၣ်ဂံၢ်ဝၣ်စဲလၢအဂ့ၤ ဒီးကသံၣ်သရၣ်လၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီးန့ၣ်ဒီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကထံၣ်ဝဲဒၣ်ဒီးကသံၣ်ဖီၣ်ကသီဖီၣ် ဒီးကသံၣ်သရၣ်လၢအဂ့ၤ ဒီးကဒိးကူစါယါဘျါဘၣ်အသးဒီး ကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအဆိအချ့ကသ့မၤစၢၤန့ၣ်တက့ၢ်. ဘၣ်တိၢ်နီၣ်ကစၢ်ဒၣ်ဝဲလဲၤဆှၢအီၤအဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါက့ၤအီၤတက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, လၢတၢ်လဲၤတၢ်က့ၤ လၢတၢ်ဟ့ၣ်လီၤသးလၢတၢ်ဆၢကတီၢ်လၢဂံၢ်ဘါမ့ၢ်ဂ့ၤ, မူဒီးမၤတ့ၢ်လံဝဲအဂ့ၤကတၢၢ်ဒ်ခိၣ်နၢ်တဂၤအသိး, ကစၢ်ယွၤအစိကမီၤကလဲၤတၢ်ဒီးအီၤဆှၢဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ပဒီပုၢ်ဝဲၢ်တကိးဖီနီၢ်ကစၢ်ဒၣ်ဝဲစ့ၢ်ကီးလီၤ. ပနၢ်ဟူဘၣ်လၢလဲၤဒုးနဲၣ်အသး လဲၤပျးအသးလၢ န့ၣ်ပံၤဒီးစ့ၢ်ကီးလီၤ. ပပုၢ်ဒ့ခွါယၤန့ၣ် ငြိမ်းစၢ်လဲၤဆှၢအီၤ အဃိန့ၣ်န့ၣ်ဒီး နီၢ်ခိတၢ်ဆူးတၢ်ဆါလၢအမၤတံာ်တာ်အီၤစ့ၢ်ကီး ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒီးကဒိးန့ၢ်က့ၤတၢ်ဂံၢ်တၢ်ဘါကသ့န့ၣ် မၤစၢၤန့ၣ်တက့ၢ်. ပစံးဘျုးက့ၤကစၢ်အဘျုးဖှိၣ်ဒိၣ်မးလၢ ပဖိဒိၣ်မုၣ် ဖီမုၣ်သ့အနီၢ်ကစၢ်ဒၣ်ဝဲ တနံၤအံၤ စံးဘျုးက့ၤကစၢ်ယွၤခီဖျိလၢအဝဲ ကွဲးဘၣ်အသး ဒီးဖးကွံာ်ဝဲဒၣ်အနလိဝံၤဒၣ်ဂ့ၤဝဲဘၣ်လၢယွၤတၢ်ဆိၣ်ဂ့ၤအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပပုၢ်ဒ့ခွါအဲၣ်ဒိၣ်ဝါလီၤ. တနံၤညါအံၤ ပလဲၤအိၣ်သကိးအီၤ, အဝဲအမဲာ်ချံခံခီလဲၣ်တထံၣ်လၢၤတၢ်ဘၣ်. ဘၣ်ဆၣ်သနာ်က့ဒီး မဲာ်တအံၣ်သးတဆံးဘၣ်, မ့ၢ်ဘၣ်သံလီၤသံကျဲ, မ့ၢ်ဘၣ်တူၢ် မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး အဝဲမုၢ်လၢ်ဝဲလၢပကလဲၤအိၣ်သကိးအီၤ ဟ့ၣ်ဂံၢ်ဘါအီၤ, ဒီးထံၣ်ပှၤန့ၣ်သူၣ်ခုသးခုဝဲလီၤ. အဃိဒီးဆၢဂ့ၤဆၢဝါက့ၤ ဟံၣ်ဖိဃီဖိဒူၣ်ဖိထၢဖိတဖၣ်, မၤသးဘိလၢအံးထွဲကွၢ်ထွဲကဟုကယာ်က့ၤအီၤစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဃုာ်ဒီး ဖိမုၣ်ဖိခံဂၤလၢ ဆိၣ်ဂ့ၤဆိၣ်ဒီးဟ့ၣ်န့ၢ်သါလၢတၢ်မၤလိမၤဒိးအပူၤစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ကစၢ်ယွၤဧၢ, ပသ့ၣ်ညါစ့ၢ်ကီးလၢနတၢ်အဲၣ်နတၢ်ဆိၣ်ဂ့ၤ နဘျုးနဖှိၣ်အဃိန့ၣ်ဒီး ပက ခါမ့ၢ်စ့ၢ်ကီးန့ၣ်ဒီး ပချုးန့ၢ်ကဒီးဝဲဒၣ် ကညီနံၣ်ထီၣ်သီ, တၢ်မၤလၤကပီၤကညီနံၣ်ထီၣ်သီအတၢ်ရဲၣ်တၢ်ကျဲၤ, စးလၢဂီၤ 5 နၣ်ရံၣ် အတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် ပှၤဘၣ်မူဘၣ်ဒါ တဂၤဘၣ်တဂၤ လၢအသနၢၣ်ဒၣ်ဝဲစ့ၢ်ကီး ကစၢ်ကွၢ်က့ၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. တၢ်ကစီၣ် တၢ်ဒုးနၢ်ဟူပှၤခီဖျိလၢ ကညီ တၢ်ဆဲးတၢ်လၤသ့ၣ်တဖၣ် တၢ်ဃူတၢ်ဖိးအပနီၣ်သ့ၣ်တဖၣ်အံၤန့ၣ်ဒီး ကလဲၤသးလၢအဂ့ၤဂီၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စး, ဒီးဒ်န့ၣ်အသိးခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပတၢ်မၤလၤကပီၤ နံၣ်ထီၣ်သီ ကညီနံၣ်ထီၣ်သီတဘျီညါအံၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်တြီမၤတံာ်တာ် တၢ်ကိၢ်တၢ်ဂီၤတၢ်ဘၣ်ယိၣ်သးကလုာ်ကလုာ်ကသ့ဝဲန့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်ဖှိၣ်တဖုအံၤအဂီၢ်လီၤ. ဒီးပသ့ၣ်ညါစ့ၢ်ကီးလၢမူဒီးလဲၤဒံးတၢ်, ဒီးပနာ်သပှၢ်ကတၢၢ်စ့ၢ်ကီးလၢမိၢ်ပၢ် ဒီပုၢ်ဒီဝဲၢ်လၢအမၤလိသကိးကစၢ်ယွၤအကလုၢ်ကထါ လၢ Facebook Live အပူၤမ့ၢ်ဂ့ၤ, Zoom meeting အပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ YouTube အပူၤမ့ၢ်ဂ့ၤ, ပှၤလၢမၤလိသကိးတၢ် တဟါညါအံၤစ့ၢ်ကီးအိၣ်ဝဲလီၤ. ဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤ အိၣ်ဆူၣ်အိၣ်ချ့ ဒီးကမူဒီးကလဲၤဒံးတၢ်ဒီး လၢတၢ်ရ့လိာ်သကိးသးတဘျီဘၣ်တဘျီလၢတၢ်မၤလိကစၢ်ယွၤအကလုၢ်ကထါဒ်သိးအံၤအဃိဒီး ကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါကသ့န့ၣ် မၤစၢၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်လီၤ. တၢ်ဂိၢ်တၢ်ခုၣ်ဒိၣ်မးလီၤ. ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ် ကစၢ်ယွၤကဒုးအိၣ်ဆူၣ်အိၣ်ချ့အီၤ, ကစၢ်သးဘိယွၤကဒုးလဲၤခီဖျိဒံးအီၤမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိဒီး မိၢ်ပၢ်ဖံဖုခိၣ်နၢ်သရၣ်သမါ တနီၤလၢဘၣ်လဲၤခီဖျိကွၢ်ဆၢၣ်မဲာ်ကလံၤတၢ်ဆါ, တနီၤဘၣ်လဲၤခီဖျိဝဲဒၣ် cancer တၢ်ဆူးတၢ်ဆါ, တနီၤန့ၣ်ဘၣ်လဲၤခီဖျိဝဲဒၣ်လ့ဘဲနၤတၢ်ဆူးတၢ်ဆါ, တၢ်ဆူးတၢ်ဆါဒ်န့ၣ်န့ၣ်ဒီးအိၣ်ဝဲဒၣ်အါမံၤအါကလုာ်ကစီဒီလီၤ. အဃိဒီးဘါထုကဖၣ်ဆၢဂ့ၤဆၢဝါက့ၤဝဲဒၣ်လၢ မိၢ်ပၢ်ဖံဖုသ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ် လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အကတီၢ် စၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်နဆှၢခီဖျိတ့ၢ်လံပှၤတနံၤအတၢ်အိၣ်မူပလဲၤခီဖျိအီၤ တုၤလၢကတီၢ်ဒီးနၣ်ရံၣ်ခဲအံၤဒီးမုၢ်နံၤမုၢ်သီ တၢ်ဆၢကတီၢ်လၢပကဘၣ်လဲၤခီဖျိဒံးအီၤစ့ၢ်ကီးန့ၣ်ဒီး ပကလဲၤခီဖျိကဒီးလၢမုၢ်နၤအဆၢကတီၢ်တနီၤ, တနီၤန့ၣ်ကမ့ၢ်ဝဲဒၣ်လၢဂီၤအဆၢကတီၢ်, တနီၤန့ၣ်ကမ့ၢ်လၢနံၤအဆၢကတီၢ်လီၤ. တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီး ပတၢ်လဲၤခီဖျိန့ၣ်ဒီး ပအးလီၤဘၣ်ပသးလၢကစၢ်ယွၤအစုပူၤအဃိဒီး ပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခု, ဒီးတဘျီဃီန့ၣ်ဒီး ကစၢ်အကလူးကသူၣ်ဒဲးဝးတရံးက့ၤပှၤ, ဆှၢကဒီးပှၤမုၢ်နံၤမုၢ်သီလၢပကဘၣ်လဲၤခီဖျိအဆူညါ, တၢ်ကူၣ်သ့သးဆးတၢ်သ့ၣ်ညါနၢ်ပၢၢ် ကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်, ဒီးပကမ့ၢ်ကစၢ်အဖိမုၣ်ဖိခွါတဖၣ်လၢလဲၤခီဖျိကဒီးဝဲဒၣ် မုၢ်နံၤမုၢ်နၤ တၢ်ဆၢကတီၢ်ခဲလၢာ်လၢယွၤအတၢ်ဆှၢပှၤ ဒီးပကဒိးန့ၢ်ဘၣ်စ့ၢ်ကီးတၢ်သူၣ်ဂၢၢ်သးကျၢၤကသ့, ပၢပၢၤက့ၤပှၤ ဆိၣ်ဂ့ၤက့ၤပှၤတက့ၢ်. ပစံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤပှၤဒီးအိၣ်ဒီးပှၤလၢ ပတၢ်မၤလိတဘျီညါအံၤ, စးထီၣ်လၢအခီၣ်ထံးတုၤလၢအဝံၤတစု, တၢ်ခဲလၢာ်လဲၤအသးလၢအဂ့ၤဂီၢ်ဘၣ်ဘျီးဘၣ်ဒါအသိးန့ၣ်ဒီး ယွၤအပှၤဂီၢ်မုၢ်ကိးဂၤဒဲးလၢ မၤလိသကိးတၢ် လၢတၢ်လုၢ်ဟံၣ်မ့ၢ်ဂ့ၤ, လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်လီၢ်အါပူၤအါထီၣ်မ့ၢ်ဂ့ၤ ကဒိးန့ၢ်ဘၣ်စ့ၢ်ကီး သးအတၢ်ဂံၢ်တၢ်ဘါလၢလၢပှဲၤပှဲၤကသ့န့ၣ် မၤစၢၤန့ၣ်တက့ၢ်. ပဃ့နၤ ပစံးဘျုးစံးထီၣ်ပတြၢၤနၤခဲလၢာ်, ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့ဒၣ်ပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢကစၢ်ဒုးလၢဒုးပှဲၤပှၤ, ဒီးပှၤလၢအသ့ၣ်ညါဒီးနာ်အီၤလၢတထံၣ်အီၤသ့ၣ်တဖၣ်အံၤ, ကစၢ်အတၢ်ဆိၣ်ဂ့ၤလၢအစံးပှၤအံၤ ကလီၤဘၣ်လၢတနံၤအံၤ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, လီၤလီၤဆီဆီ တဟါညါပှၤလၢမၤသကိးတၢ်သ့ၣ်တဖၣ်, ဃုာ်ဒီးကစၢ်ဖိမုၣ်ဖိခွါလၢမၤလိသကိးကစၢ်လၢတၢ်ကိးဒံနီၢ်ဂၤဒဲး လၢထံလီၢ်ကီၢ်ပူၤထံဂၤကီၢ်ဂၤလၢသရိာ်ပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးတနံၤအံၤဖိမုၣ် မူခရံာ်ဖီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးတနံၤညါအံၤပအိၣ်ဒီးဖိခွါအထူဖိလၢကဘၣ်နုာ်လၢဒၣ် သံလိုက်ဓမ္မ လၢဟါခီ 6 နၣ်ရံၣ်အဆၢကတီၢ်မ့ၢ်ဂ့ၤ, ပဖိမုၣ်အဲၣ်သယုၢ်လၢဘၣ်ကွၢ်ဆၢၣ်မဲာ်ဒီး သိးကွံတၢ်ဆူးတၢ်ဆါဒီးဘၣ်ထီၣ်လၢတၢ်ဆါဟံၣ် ပမၤတကိးဖီ လၢဘၣ်လဲၤ ကမၤတိဒီးကွံာ်အငြိမ်းစားလဲၤဆှၢလၢန့ၣ်ပၠံၣ်ဒီး ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ဃုာ်ဒီးပုၢ်ဒ့မုၣ်တမူလၢစံးဘျုးက့ၤယွၤလၢဖးက့ၤဝဲဒၣ် နလိပာ်တခါဝဲဂ့ၤဂ့ၤဘၣ်ဘၣ်, ဃုာ်ဒီးပှၤဘၣ်ဆူးဘၣ်ဆါလၢပုၢ်ဒ့ခွါ ပုၢ်ဝဲၢ်ခွါအဲၣ်ဒိၣ်ဝါလၢမဲာ်ချံတၢ်ဂံၢ်စၢ်ဘါစၢ် ကစၢ်ကမၤဘျါဒီးဒုးထံၣ်ထီၣ်က့ၤအီၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးပုၢ်ဒ့မုၣ် Elizabeth လၢမၤဘူၣ်မၤတီၢ်ပှၤ Christmas tree တခိၣ် လၢတုၤထါညါဂ့ၤဂ့ၤဘၣ်ဒီးလုၢ်ထီၣ်ပာ်စီဆှံ ဒီးသူၣ်ကးစိာ်ကးအီၤလၢကစၢ်ဘီမုၢ်တၢ်ဖံးတၢ်မၤ ဒီးတဟါညါယွၤပှၤမုၢ်မ့ၢ်ဂ့ၤ, တဟါညါအံၤ သူၣ်စၢ်သးဘီၣ်လၢတၢ်ကၠီတၢ်မ့ၢ်ဂ့ၤ, ဃုာ်ဒီးခဲမုၢ်ဆ့ၣ်တၢ်မၤလၤကပီၤကညီနံၣ်ထီၣ်သီတၢ်ခဲလၢာ် ယွၤအလၤကပီၤကအိၣ်ဖျါ, တၢ်အိၣ်မူလၢပဝဲသ့ၣ်တဖၣ်ပအိၣ်လၢကစၢ်မဲာ်ညါအံၤ, ကမ့ၢ်တၢ်အိၣ်မူလၢ ယွၤအလၤကပီၤအိၣ်ဖျါဒီးဒိၣ်ဒိၣ်မုၢ်မုၢ် တၢ်အိၣ်မူလၢပထံကလ့ၤဒ်မ့ၢ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်လီၤန့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤကိးဂၤဒဲး. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးဒိၣ်မး.